ကဲ ကဲ ကဲ, ဟါလၢအဂ့ၤကိးဂၤဒဲး ပှၤဒိကနၣ်တၢ်ဖိ ကိးဒံနီၢ်ဂၤဒဲး, တနံၤညါအံၤ တဟါညါ ပဟဲတိၢ်နီၣ်လီၤပသးဒီးလံ. ပဟဲတိၢ်နီၣ်လီၤပသးန့ၣ် ပကဟဲတဲပျးဂုာ် တမူတကိးမုၢ်ဂၤဖးတံၢ် ဖံဖံဖုဖုလၢ နတဲတၢ်တဲလၢအသီတဖျၢၣ်, ဒီးတၢ်တဲဖိတဖျၢၣ်အံၤနီၤ မ့ၢ်အမုာ်အတမုာ်ဘၣ်ဒုးနီၤ ပတသ့ၣ်ညါဘၣ်, ဒီးတမံၤဂ့ၤတမံၤဂ့ၤနီၤ တၢ်လၢနတဲတၢ်တဲတဖျၢၣ်အံၤန့ၣ် ယုၢ်ဝဲဒၣ်အမံၤလၢနတဲ ဖိၣ်ဃဲမုၣ်နီၢ်တဖ့ၣ်သးနီၤ, ဖိၣ်ဃဲမုၣ်နီၢ်တဖ့ၣ်သး ဒီးအဖုခွါကမဲနီၤ, ဖိၣ်ဃဲမုၣ်နီၢ်တဖ့ၣ်သး ဒီးအဖုခွါကမဲ, ဒီးမ့ၢ်တၢ်တဲဖိတဖျၢၣ်အံၤ ဒီးအဂ့ၢ်အကျိၤဒုး ကမၤသးကလဲၣ်ကလဲၣ်ဒီးနီၤ ပတသ့ၣ်ညါဘၣ်, တမံၤဂ့ၤတမံၤဂ့ၤနီၤ ပတမၤယံာ်ယံာ် ဒီးပတမၤထီထီလၢၤဘၣ်, ဒီးပကလဲၤညီလၢနတဲဖိၣ်ဃဲမုၣ်နီၢ်တဖ့ၣ်သးဒီး နတဲဒီးအဖုခွါကမဲဒုး အဂ့ၢ်အကျိၤလီၤ. ပှၤနၤ ပှၤတဲကိၤဝဲဒၣ်လၢခံလၢပျၢၤလၢညါန့ၣ်တဘျီ, ဒူသဝီန့ၣ် အိၣ်ဝဲဒၣ်တဖျၢၣ်နီၤ, တၢ်လၢနတဲသဝီတဖျၢၣ်န့ၣ်နီၤ ပှၤဟံၣ်ခိၣ်ပှၤဃီခိၣ်ဒုး အိၣ်ထီၣ်ဝဲဒၣ်နတဲဖးအါဖိလံ, ဒ်သိးလၢနတဲသဝီပူၤန့ၣ် အိၣ်ဒီးဝဲဒၣ်ဒီးပှၤဒီဖုလံၤခံဂၤယ့ၣ်, တၢ်လၢပှၤဒီဖုလံၤခံဂၤန့ၣ် အဝဲတအိၣ်ဝဲဒၣ်လၢနတဲဒူပူၤသဝီပူၤဘၣ်နီၤ, အဝဲအိၣ်ဝဲဒၣ်လၢနတဲဒူဃၢၤသဝီဃၢၤန့ၣ်, လၢအလံၤမုၣ်တဟီန့ၣ်နီၤ ယုၢ်ဝဲဒၣ်မံၤလၢနတဲ ဖိၣ်ဃဲမုၣ်နီၢ်တဖ့ၣ်သးနီၤ, ဖိၣ်ဃဲမုၣ်နီၢ်တဖ့ၣ်သး, တၢ်လၢနတဲဖိၣ်ဃဲမုၣ်နီၢ်တဖ့ၣ်သးန့ၣ် အမိၢ်အပၢ်ဒုးတအိၣ်လၢၤဘၣ်, ဒီးအဒီပုၢ်ဝဲၢ်တအိၣ်လၢၤဘၣ်, အဖုန့ၣ်ဒီးဘၣ်ကွၢ်ဒိၣ်ထီၣ်က့ၤဝဲဒၣ်န့ၣ်, အိၣ်ဝဲဒၣ်နတဲဒီဖုလံၤခံဂၤန့ၣ်နီၤ အိၣ်ဝဲဒၣ်လၢနတဲသဝီဃၢၤန့ၣ်, ဘၣ်ဃးလၢနတဲအဖုတဂၤန့ၣ် အဝဲအိၣ်ဝဲဒၣ်ဖဲနတဲ အဒၢးဖိန့ၣ်နီၤ, တၢ်လီၢ်တၢ်ကျဲသ့ၣ်တဖၣ်န့ၣ်ဒီး ဖးလဲၢ်ဖးထီ, သူအီၣ်ဝဲဒၣ်ဒီးနတဲတၢ်သူတၢ်သၣ်ထူၣ်မ့ၢ်ဂ့ၤနီၤ, ဒီးတၢ်ဒိးတၢ်လၣ်ထူၣ်မ့ၢ်ဂ့ၤနီၤ, သူဝဲဒၣ်နတဲသ့ၣ်ဖိဝၣ်ဖိန့ၣ်ဒုး သူဝဲဒၣ်ဝးဝး နတဲလၢအကရၢၢ်ပူၤန့ၣ်နီၤ, ဖုသးပှၢ်န့ၣ်နီၤ ကွၢ်ဝဲဒၣ်နတဲ အလံၤမုၣ်တဂၤန့ၣ် နတဲတနံၣ်ဒီးတၢ်ဒိၣ်ထီၣ်တကဲးနီၤ, တနံၣ်ဒီးတၢ်ဒိၣ်ထီၣ်တကဲး, အနံၣ်ယံာ်အလါအါတဘျီညါန့ၣ် ဒ်သိးလၢနတဲဖုသးပှၢ်တဂၤန့ၣ်ဒုးနီၤ, အလံၤမုၣ်ဖိၣ်ဃဲမုၣ်နီၢ်တဖ့ၣ်သးန့ၣ်ဒုး အတၢ်မုၣ်ကနီၤထီၣ်လံ. တုၤလၢမုၣ်ကနီၤထီၣ်တဘျီညါန့ၣ်ဒုးနီၤ, မ့ၢ်ဘၣ်ဃးလၢနတဲတၢ်ဖံးတၢ်မၤလၢ ဖီအီၣ်မ့ၤမ့ၢ်ဂ့ၤ ဖီအီၣ်ထံမ့ၢ်ဂ့ၤဒုးနီၤ, အဖုန့ၣ်ဒီးတဘၣ်လိာ်ကိၢ်တဘၣ်လိာ်ဂီၤလၢၤဘၣ်. အလံၤမုၣ်န့ၣ်နီၤ မၤန့ၢ်အီၤဒုးလၢပှဲၤလီၤနီၤ, ပှၤဖုဒုးသူၣ်ခုသးခုဝဲဒုးနီၤ, န့ၢ်ဘၣ်လံၤမုၣ်ဖိကၢ်န့ၣ်ဒုးနီၤ ပှၤကစၢ်ဒုးတလိၣ်လၢနတဲဖီအီၣ်တ့အီၣ်လၢၤဘၣ်ပှၤနီၤ, ဘၣ်ဃးလၢနတဲနီၢ်တဖ့ၣ်သးန့ၣ် အဖုန့ၣ်နီၤ အဲၣ်ဒိၣ်မး, ဒ်သိးလၢနတဲလၢသဝီပူၤန့ၣ်ဟီနီၤ လၢနတဲသဝီဃၢၤန့ၣ်နီၤ အိၣ်ဒီးဝဲဒၣ်ဒီးနတဲကစီၤပၤအခူအဝ့ၢ်တဖျၢၣ်ယ့ၣ်နီၤ, ကစီၤပၤအခူအဝ့ၢ်တဖျၢၣ်န့ၣ်နီၤ ဝဲန့ၣ်ဒုး နတဘၣ်လိၣ်တဲလၢၤဘၣ် လီၤဘီလီၤမုၢ်နီၤ, ဘၣ်ဃးလၢကျဲဖိဘီၣ်ဖိန့ၣ် အိၣ်ညီဒီဒူၣ်ဒီထၢနီၤ, တၢ်တဲဒီးဝဲဒၣ်ဒ်သိးလၢနတဲကစီၤပၤတဂၤန့ၣ် အိၣ်ဒီးဝဲဒၣ်ဒီး အဖိခွါဖိန့ၣ်တဂၤယ့ၣ်, အဖိခွါဖိတဂၤန့ၣ်နီၤ ဖဲန့ၣ်ဆၢကတီၢ်န့ၣ်ဒုး အတၢ်ဖိသးခွါထီၣ်လံနီၤ, ဒ်သိးလၢနတဲကစီၤပၤတခီန့ၣ်ဒုး ဘၣ်ဒီးဒုးအသးနံၣ်ဒုးကအိၣ်ညီလၢ နတဲ 40 ယၤ 50 ယၤလံယ့ၣ်နီၤ, ပှၤနီၤ တထံၣ်ညါန့ၣ်ဒုး အဝဲကိးဃီၤဒၣ်အဖိခွါန့ၣ် ကဲဖိခွါ, နဟဲဝဲလၢပၢ်အိၣ်တထံၣ်မၢ်နီၤ, အဖိခွါန့ၣ် လဲၤဃီၤဒၣ်လၢအပၢ်န့ၣ်ဒီး ပၢ်ဧၢ, ဒီးတဲဝဲနကိးယၤဒုးဘၣ်ဒီးယဲတၢ်မနုၤလဲၣ်နၤ, နီၤ ခါကန့ၣ်ဒုးနီၤ ပၢ်ဒုးကတဲနၤလၢ ဘၣ်ဃးလၢ တၢ်ဂ့ၢ်တၢ်ကျိၤဒုးနီတစဲးဖိ, ဒီးပၢ်ဧၢ နကတဲဒီးယၤ မတၤဒုးအတၢ်ဂ့ၢ်တၢ်ကျိၤလဲၣ်နၤ တဲဝဲ. ပှၤဖိခွါဧၢနီၤ အဒုးတဒံးဘၣ်အဂၤဘၣ်, နၤဒုးဒီးခါကန့ၣ်ဒုးနဖိသၣ်ခွါလံ, ဒီးနဒိၣ်တုာ်နခိၣ်ပှဲၤလံ, မ့မ့ၢ်လၢပၢ်ဟီဒုးပၢ်သးပှၢ်လံနီၤ, ဒီးဆိကမိၣ်သးလၢနီၤ ပၢ်န့ၣ်ကဒုးထီၣ်က့ၤနၤလၢနီၤ လၢသးလီၢ်န့ၣ်တဲဝဲ. ပှၤနီၤ တထံၣ်ညါန့ၣ်ဒီးအဖိခွါန့ၣ်ဒုးတယာ်ဒၣ်လံ, တဲဝဲဖိခွါ, နီၤ တဲဝဲပၢ်ဧၢ ဒီးမ့ၢ်တဲဝဲ, ယကထီၣ်က့ၤလၢနလီၢ်ဒုးမ့ၢ်ဒၣ်ဃီဒီး, ယၤဒုးနီၤ ယတၢ်ကူၣ်ဘၣ်ကူၣ်သ့ဒီးတအိၣ်နီတမံၤဘၣ်, တၢ်သ့တၢ်ဘၣ်ဒီးတအိၣ်နီတမံၤဘၣ်, ယကထီၣ်လၢဘၣ်ဃးလၢနလီၢ်ဒီးနီၤ ယကပၢခူ ယကပၢဝ့ၢ်ကလဲၣ် တဲဝဲ. တထံၣ်ညါန့ၣ်နီၤ အပၢ်တဲ ဘၣ်ဃးလၢတၢ်ပၢခူတၢ်ပၢဝ့ၢ်န့ၣ်တလိၣ်ဘၣ်. ဝဲတဲဆၢဝဲဒၣ်အပၢ်န့ၣ် ပၢ်ဧၢ, မ့မ့ၢ်ကန့ၣ်ဃီန့ၣ် မၤယၤအံၤ တဲဝဲ, ပၢဆိပာ်စၢၤနၤနီၣ် 3 နံၣ် 4 နံၣ်, အိၣ်ခိးတုၤလၢယလဲၤမၤလိတၢ်ကူၣ်ဘၣ်ကူၣ်သ့မ့ၢ်ဟးက့ၤမးဒီး ယမ့ၢ်ဘၣ်ပၢက့ၤဒၣ်လၢနလီၢ်ဒီးယကပၢက့ၤနီၤ. အပၢ်န့ၣ်နီၤ တယၢ်တယၢ် တဘၣ်တီၢ်နီတမံၤဘၣ် ဖိခွါ, နမ့ၢ်လဲၤမၤလိဘၣ်ဃးလၢတၢ်ကူၣ်ဘၣ်ကူၣ်သ့ဒီးလဲၤမၤလိယၤနီၤ, ပၢ်ဒုးနီၤ တတြီနၤဘၣ်. မ့မ့ၢ်လၢတဲကစီၤပၤဖိခွါန့ၣ်အီၤဒီး တုၤလၢအပၢ်တဲအီၤဝံၤကန့ၣ်တဘျီဃီန့ၣ် ဝဲဟးက့ၤဝဲဒၣ်န့ၣ် အဝဲဆိကမိၣ်ဒီးဝဲဒၣ်ဒုးဘၣ်လီၤယဲ ဒ်သိးလၢယပၢ်တဲယၤဒုးမ့ၢ်ဒီးယခဲကီးဒုး ယပၢ်ဒုးနီၤသူၣ်က့ၤသးပှၢ်လံ ဒီးတကျၢၤစုစ့ၣ်တကျၢၤစုထွဲဘၣ်. ခဲကီးန့ၣ်ဒီးပှၤမ့ၢ်ဟဲမၤနၢၤဟဲမၤအီၣ်ကီၢ်န့ၣ် ဒီးမၤဝဲဒၣ်တနၢၤဘၣ်. လၢမုၢ်ဆ့ၣ်ထီၣ်ဒီးတဂီၤန့ၣ် ကစီၤပၤဖိခွါန့ၣ် ကတဲာ်ကတီၤထီၣ်သးဒီးဝံၤလံနီၤ. ကတဲာ်ကတီၤထီၣ်သးဝံၤတဘျီညါန့ၣ်ဒီး အဝဲဝံထီၣ်ဝဲဒၣ်ဒီးအထၢၣ်တဖျၢၣ်န့ၣ် ဝဲတဲဒၣ်အပၢ်န့ၣ် ပၢ်ဧၢ, ခါက့ၤန့ၣ်ဒီးသးကလဲၤလီၤ. တုၤလၢသးမၤလိတၢ်ကူၣ်ဘၣ်ကူၣ်သ့မ့ၢ်ဟးက့ၤမးဒီးတဲဝဲ သးကဟးက့ၤပၢက့ၤခူဝ့ၢ်နီၤ. တထံၣ်ညါဒီးအဖိခွါန့ၣ်လဲၤဝဲဒၣ်န့ၣ် လဲၤမၤလိဝဲတၢ်ဘၣ်ဃးလၢ နတဲကစီၤပၤအခူအဝ့ၢ်လၢအဂၤတဖျၢၣ်ယဲနီၤ. လဲၤမၤလိဝဲတၢ်လၢကစီၤပၤအခူဝ့ၢ်လၢအဂၤတဖျၢၣ်န့ၣ်နီၤ. တထံၣ်ညါန့ၣ် လဲၤဝဲတုၤတဘျီညါဝဲန့ၣ် ကစီၤပၤန့ၣ်ထံၣ်ဒီး ကဲဖိဒိၣ်ဧၢ နဟဲလၢဘၣ်ဃးလၢဖါတံၢ်အခူအဝ့ၢ်ဒုးနီၤ, နတၢ်လိၣ်တၢ်ထါအိၣ်တမံၤမံၤဧါ တဲဝဲ. ပှၤတဲဝဲ ဖါတံၢ်ဧၢနီၤ, ခါကန့ၣ်ဒုး ဆိကမိၣ်သးလၢသးကဟဲဃုမၤလိဘၣ်ဃးလၢတၢ်ကူၣ်ဘၣ်ကူၣ်သ့နၤ, ဂ့ၤလံ တဲဝဲ နမ့ၢ်ဟဲဃုမၤလိဘၣ်ဃးလၢတၢ်ကူၣ်ဘၣ်ကူၣ်သ့န့ၣ်ဒီးတလိၣ်ဘၣ်. ခါကန့ၣ်ဒုးနီၤ, ပှၤတဲဝဲ တၢ်ဆၢကတီၢ်ဒုးတဘၣ်ဒံးဘၣ်, အိၣ်ခိးတုၤလၢတၢ်ဆၢကတီၢ်န့ၣ်မ့ၢ်ဘၣ်မးဒီးနီၤ, ဖါတံၢ်ဒုးနီၤ ကမၤလိနၤ. ခါကန့ၣ်ဒုးမ့ၢ်ဘၣ်ဃးလၢပှၤဟဲမၤလိ ဘၣ်ဃးလၢတၢ်ကူၣ်ဘၣ်ကူၣ်သ့လၢဖါတံၢ်အိၣ်ဒုးနီၤ အိၣ်ညါဒီဒူၣ်ဒီထၢညါတဲဝဲ, တဘၣ်တၢ်နီတမံၤဧါ, ဖါတံၢ်ဧၢ ကွၢ်လၢနကစးထီၣ်မၤလိန့ၣ်ဒုးသ့ဒၣ်တၢ်လီၤတဲဝဲ. ဝဲလဲၤအိၣ်ဝဲဒၣ်ဖဲန့ၣ်ဒုး အိၣ်ညီနတဲလၢဒီဒီနွံယဲ, တုၤလၢဒီဒီနွံတဘျီညါန့ၣ်နီၤ, ပှၤမ့မ့ၢ်လၢနတဲကစီၤပၤဖိခွါန့ၣ်ဒုး အဝဲစးထီၣ်မၤလိဝဲဘၣ်ဃးလၢ နတဲတၢ်ကူၣ်ဘၣ်ကူၣ်သ့လံဒီး မၤလိဝဲဒၣ်ဖဲန့ၣ်နီၤ, တနံၣ်ဘၣ်တနံၣ်နီၤ, တနံၣ်ဘၣ်တနံၣ်, အနံၣ်ယံာ်အလါအန့ၣ် ကစီၤပၤဖိခွါန့ၣ်နီၤ, ပမ့ၢ်တဲလၢအဖုၣ်တကပၤန့ၣ်ဒုး အဝဲမၤလိဘၣ်ဃးလၢတၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ်ဒီး အဝဲဖျိလၢာ်လံ. တုၤလၢဝဲဖျိထီၣ်လၢာ်တဘျီညါန့ၣ်နီၤ, ဖါတံၢ်ကစီၤပၤန့ၣ် တၢ်ကိးဃီၤ, ကဲဖိဒိၣ်ဧၢနီၤ, နဟဲဝဲလၢဖါတံၢ်အိၣ်တထံၣ်ဧါနီၤ. အဝဲလဲၤဃီၤဝဲဒၣ်လၢ နတဲဖါတံၢ်တၢ်န့ၣ်အိၣ်န့ၣ်, အဝဲလဲၤဃီၤဝဲဒၣ်လၢဖါတံၢ်တၢ်န့ၣ်အိၣ်န့ၣ်န့ၣ်နီၤ, ဖါတံၢ်ကစၢ်စီၤပၤတၢ်တဲအီၤ ကဲဖိဒိၣ်ဧၢနီၤ, မ့ၢ်ဘၣ်ဃးလၢနၤတဂၤဒုးနီၤ, နမၤလိတၢ်ကူၣ်ဘၣ်ကူၣ်သ့န့ၣ်နီၤ, နတမူမ့ၢ်ဂ့ၤနီၤ, နတကိးမ့ၢ်ဂ့ၤနီၤ, လူနခံတချုးဘၣ်တဲဝဲ. နၤဒုးနီၤ, နမ့ၢ်က့ၤပၢတၢ်ဘၣ်ဃးလၢခူလၢဝ့ၢ်န့ၣ်နအုၣ်နီၤ, ဒ်သိးလၢဖါတံၢ်တၢ်ထံၣ်နီၤဒုး ပှၤနကမ့ၢ်ပှၤတဂၤလၢမူနီၢ်လီၤတဲဝဲ. တထံၣ်ညါန့ၣ် ကစီၤပၤဖိခွါန့ၣ်နီၤ, ဝဲသူၣ်ခုဝဲသးခုယဲ, ဝဲတဲဒၣ်ဖါတံၢ်န့ၣ်, ကဲဖါတံၢ်ဧၢ, ဘၣ်ဒီးဒုးခဲမုၢ်ဆ့ၣ်န့ၣ်နီၤ, ယအိၣ်ဒီးနၤဒုးတချုးလၢၤဘၣ်, ဒီးယဟဲအိၣ်ဒီးနၤဒုးတၢ်ဆၢကတီၢ်ဒုးဖးယံာ်ဖိလံတဲဝဲ. ဒီးလၢခဲမုၢ်ဆ့ၣ်ဒီးယဆိကမိၣ်သးလၢယကဘၣ်က့ၤကဒါက့ၤလီၤ. ဒီးလိၣ်ဝဲလဲၣ်နီၤ, ဖိဒိၣ်ဒီးနမ့ၢ်က့ၤတက့ၢ်ယၤလၢနမ့ၢ်ချုးနမ့ၢ်ဒါန့ၣ်မးနီၤ, နဟဲဟးလၢဘၣ်ဃးလၢဖါတံၢ်အိၣ်နီတဘျီတဘျီယဲ, အၢ တလိၣ်ဘၣ်ဖါတံၢ်, သးမ့ၢ်ချုးသးမ့ၢ်ဒါန့ၣ် ဒီးသးကဟဲဟးလၢနအိၣ်လီၤ. ဝဲတဲဒၣ်ဒီးဖါတံၢ်ဖဲန့ၣ်ဝံၤတဘျီညါန့ၣ်ဒီး အဝဲက့ၤအိၣ်ဝဲလၢနတဲကစၢ်လီၢ်န့ၣ်, လၢမုၢ်ဆ့ၣ်ထီၣ်ဒီးတဂီၤန့ၣ် ဝဲကတဲာ်ကတီၤထီၣ်က့ၤဝဲဒၣ်နတဲ အထၢၣ်ဖိအမီၤဖိဒုးဝံၤလံ. ကတဲာ်ကတီၤထီၣ်က့ၤဝဲဒၣ်အထၢၣ်ဖိမီၤဖိဝံၤတဘျီညါန့ၣ်ဒီး အဝဲတဲဒၣ်ဖါတံၢ်စီၤပၤန့ၣ်, ကဲဖါတံၢ်စီၤပၤဧၢ, မ့မ့ၢ်တၢ်တထံၣ်ညါန့ၣ် တဲဝဲသးကဘၣ်က့ၤလီၤနီၤ, တၢ်ဆၢကတီၢ်တဘၣ်လံနီၤ. တထံၣ်ညါန့ၣ်ဒီး အဝဲဃၣ်ခိၣ်န့ၣ်ဒီး အဝဲဟးက့ၤဝဲဒၣ်လီၤ. အဝဲဟးက့ၤဟးက့ၤနီၤ, ပမ့ၢ်တဲလၢအဖုၣ်န့ၣ်နီၤ, အဝဲဟးက့ၤတုၤလၢအပၢ်အိၣ်န့ၣ် ဝဲလဲၤမၤလိတၢ်ဒုးနတဲ 3 နံၣ် 4 နံၣ်ဒီး အပၢ်န့ၣ် အိၣ်တ့ၢ်လၢအလီၢ်ခံဒီး အပၢ်ဒီးသးပှၢ်ထီၣ်ဖးဒိၣ်လံ. တုၤလၢဝဲဟးက့ၤတုၤလၢအပၢ်အိၣ်တဘျီညါန့ၣ်နီၤ, အပၢ်ထံၣ်လီၤန့ၣ် ကဲဖိခွါတဲဝဲ ဒီးခါကန့ၣ်ဒုး နလဲၤမၤလိတၢ်ကူၣ်ဘၣ်ကူၣ်သ့ဒုးဝံၤလံဧါ. ဝဲတဲဝဲဒၣ်အပၢ်န့ၣ် အိ ပၢ်မ့ၢ်ဘၣ်ဃးလၢတၢ်ကူၣ်ဘၣ်ကူၣ်သ့န့ၣ်ဒုး ခါကန့ၣ်ဒုးတဲဝဲသးမၤလိဒုးဝံၤလၢာ်လံ ဒီးဖါတံၢ်စီၤပၤလၢ သိၣ်လိယၤဘၣ်ဃးလၢတၢ်ကူၣ်ဘၣ်ကူၣ်သ့တၢ်န့ၣ်ဒီး ခါကန့ၣ်ဒီး အဝဲဟ့ၣ်က့ၤယၤတၢ်ခွဲးတၢ်ယာ်လၢ ယကဘၣ်ဟးက့ၤဒံးမး. အပၢ်န့ၣ်ဒီးသူၣ်ခုသးခုကဲဖိခွါဧၢ, နမ့ၢ်ဟးက့ၤနီၤ ခဲမုၢ်ဆ့ၣ်ဒီးနီၤ ပၢ်ဒီးကကိးဖှိၣ်ဘၣ်ဃးလၢ ဒူဖိတဝီဖိမ့ၢ်ဂ့ၤ, ပျဲၢ်ဖိဘီၣ်ဖိမ့ၢ်ဂ့ၤဒီး ကဘၣ်ဟဲဖှိၣ်လၢ ဘၣ်ဃးလၢနူခီၣ်ထံးဒုးကိးဒ်နီၢ်ဂၤဒဲး. ဘၣ်လဲၣ်နီၤ ခဲမုၢ်ဆ့ၣ်န့ၣ် ဘၣ်ဃးလၢပၢ်ဒီး ကပာ်ထီၣ်က့ၤနၤလၢ စီၤပၤလီၤတဲဝဲ. တထံၣ်ညါန့ၣ်နီၤ ဒ်သိးလၢစီၤပၤဖိခွါန့ၣ်ဒုး မၤတသ့မၤတဘၣ်ဘၣ်နီၤ အပၢ်တၢ်ကလုၢ်လီၤလၢ အပၢ်ဒီးကပာ်ထီၣ်လၢစီၤပၤန့ၣ်ဒီး အဝဲကဘၣ်ထီၣ်ဝဲဒၣ်လီၤနီၤ. လၢမုၢ်ဆ့ၣ်ထီၣ်ဒီးတဂီၤနီၤ ကစီၤပၤပျဲၢ်ဖိဘီၣ်ဖိန့ၣ် အဝဲလဲၤလီၤတဲဘၣ်ဝဲဒၣ်နတဲ ပှၤဒူဖိပှၤတဝီဖိသ့ၣ်တဖၣ်န့ၣ် ကဲဒူဖိတဝီဖိဧၢ, ခါက့ၤန့ၣ်ဒီးနီၤ ကစီၤပၤဒုးကိးသု ဒီးမၢလၢသုလဲၤအိၣ်ဖှိၣ်လၢအနူခီၣ်ထံးဒုးကိးဒ်နီၢ်ဂၤဒဲးလီၤတဲဝဲ. ဒ်သိးလၢနတဲပှၤဒူဖိပှၤတဝီဖိသ့ၣ်တဖၣ်န့ၣ်ဒီးနီၤ တမၤဃၢခိၣ်တမၤဃၢခံဘၣ် ကိးဖှိၣ်လိာ်သးဒီးဝဲဟဲဒၣ်လၢ နတဲစီၤပၤအခူဝ့ၢ်န့ၣ် တုၤလၢဟဲဝဲတုၤလၢစီၤပၤအခူဝ့ၢ်တဘျီညါန့ၣ်ဒီးနီၤ စီၤပၤဒုးဟဲဒီးလံ. စီၤပၤဟဲဒီးတထံၣ်ညါဒီးတဲလီၤဝဲဒၣ်ပှၤဒူဖိပှၤတဝီဖိန့ၣ် ကဲ ခါက့ၤန့ၣ်ဒုးတဲဝဲဒူဖိတဝီဖိဧၢ, ဒီးသုဟဲတုၤဖှိၣ်ဒီးလဲၤလံဧါတဲဝဲ. တဲဝဲ မ့ၢ်ကစၢ်စီၤပၤ ခါက့ၤန့ၣ်ဒုးနီၤ ဘၣ်ဃးလၢဒူဖိတဝီဖိသ့ၣ်တဖၣ်နီၤ ဟဲတုၤဖှိၣ်ဝဲဒၣ်လဲၤလံ. တမ့ၢ်ဘၣ်နီၤ ခါက့ၤန့ၣ်ဒုး ဒ်သိးလၢကစီၤပၤဒုးနီၤ တၢ်ပိာ်တၢ်တဲအိၣ်ဒီးသု, ဒီးတၢ်ပိာ်တၢ်တဲတမ့ၢ်အိၣ်ဒီးတဲယၤနီၤ ကစၢ်စီၤပၤဧၢ, တဒံးဘၣ်ဂၤဘၣ်နီၤ မ့မ့ၢ်လၢသးဝဲဒၣ်တဂၤန့ၣ်မး ခါက့ၤန့ၣ်ဒုး သးသူၣ်က့ၤသးသးပှၢ်လံ ဒီးသးဖံးတကဲလၢၤဘၣ် ဒီးသးမၤတကဲလၢၤဘၣ်, ဒီးဆိကမိၣ်သးလၢသးဖိခွါန့ၣ်ဒုးအိၣ်တဂၤလီၤနီၤ. သးဖိခွါအိၣ်တဂၤအခိၣ်ဃိန့ၣ်ဒီး လၢသးကပာ်ထီၣ်က့ၤအီၤလၢသးလီၢ်န့ၣ်ဒီး မ့ၢ်သုဘၣ်သူၣ်သုဘၣ်သးယဲၢ်ဧါနီၤ. တၢ်မ့ၢ်တၢ်ဒုးမ့ၢ်တဲသုနီၤ သုကဘၣ်စူအကလုၢ်, သုကဘၣ်စူအကထါနီၤ. မ့ၢ်တဲသုသူဒီးသုကဘၣ်သူ, မ့ၢ်တဲသုဝါဒီးတဲဝဲသုကဘၣ်ဝါကိးဒ်နီၢ်ဂၤဒဲးလီၤ. ဒီးသုမၤန့ၢ်ဧါတဲဝဲ. မ့ၢ်ဘၣ်ဃးလၢတၢ်သ့ၣ်တဖၣ်န့ၣ်ဒီးကစၢ်စီၤပၤဧၢနီၤ ပမၤန့ၢ်လီၤနီၤ. တၢ်ကီတၢ်ခဲဒုးတအိၣ်ဘၣ်နီၤ. ပှၤတထံၣ်ညါဒုး ကစီၤပၤန့ၣ်တဲလီၤဝဲဒၣ် ပှၤဒူဖိပှၤတဝီဖိဒုးဝံၤလံ. တုၤလၢတဲလီၤဝဲဒၣ်ပှၤဒူဖိပှၤတဝီဖိဝံၤတဘျီညါန့ၣ်နီၤ ဝဲဒုးထီၣ်က့ၤဝဲဒၣ်လၢ နတဲအဖိခွါတဂၤန့ၣ်လၢစီၤပၤန့ၣ် ဒုးကူဒုးကၤထီၣ်က့ၤဝဲဒၣ်လၢ နတဲစီၤပၤအကူအကၤန့ၣ်နီၤ. ဒုးကူဒုးကၤထီၣ်ဝဲဒၣ်ဝံၤတဘျီညါန့ၣ်ဒီး တဲလီၤဝဲဒၣ်ဒူဖိတဝီဖိန့ၣ် ခါက့ၤန့ၣ်နီၤ သးဖိခွါန့ၣ်ဒီးထီၣ်က့ၤလၢသးလီၢ်လံနီၤ. မ့ၢ်ဘၣ်ဃးလၢသးဝဲဒၣ်န့ၣ်ဒီး သးတကဲစီၤပၤလၢၤဘၣ် ဒီးသးကကဲက့ၤလၢပှၤမုၢ်ဆ့ၣ်ပှၤမုၢ်ဂီၤဖိဒ်သိးဒီးပှၤဒူဖိပှၤတဝီဖိဒ်သိးသုလီၤတဲဝဲ. မ့မ့ၢ်လၢသးဖိခွါတဂၤန့ၣ်နီၤ ခါက့ၤန့ၣ်ဒုး ထီၣ်လၢစီၤပၤလံနီၤ. ပှၤတထံၣ်ညါန့ၣ် တဲလီၤဝဲဒၣ်ဒူဖိတဝီဖိဒီးဝံၤလံ. ဒူဖိတဝီဖိန့ၣ်နီၤ တထံၣ်ညါန့ၣ်ဒီး ဝဲဃၣ်ခိၣ်ဒီးဝဲဟးက့ၤဝဲဒၣ်လၢ နတဲတဂၤလၢဒီး နတဲတဂၤလၢလီၢ်န့ၣ်နီၤ. မ့မ့ၢ်လၢစီၤပၤဖိခွါဟီန့ၣ်ဒီး အဝဲပၢခူဝဲပၢဝ့ၢ်ဖဲန့ၣ်နီၤ ပှၤတထံၣ်ညါဒီးပှၤဒူဖိပှၤတဝီဖိဒီးတၢ်အဲၣ်ဘီၣ်ယံၤနီၤ. တၢ်လၢနတဲစီၤပၤတဂၤန့ၣ်အီၤန့ၣ် အဖိသၣ်ခွါဒံးလီၤနီၤ. အဖိတအိၣ်ဒံးဘၣ် ဒီးအမါတအိၣ်ဒံးဘၣ် ပှၤနီၤ ဝဲအိၣ်ဖိသၣ်ခွါဒီးအနံၣ်ယံာ်အလါအါလံယံၤနီၤ. အဝဲအိၣ်ဝဲဒၣ်အနံၣ်ယံာ်အလါအါန့ၣ်နီၤ ပှၤဘၣ်တနံၤန့ၣ်ဒီး ဝဲကိးဖှိၣ်ဝဲဒၣ်အပျဲၢ်ဖိဘီၣ်ဖိန့ၣ်, ကဲ ပျဲၢ်ဖိဘီၣ်ဖိတဲဝဲ, နဟဲဝဲလၢယအိၣ်တထံၣ်ဧါနၤတဲဝဲ, ယတၢ်ပိာ်ယတၢ်တဲဒုးအိၣ်ညီတစဲးဖိဝဲနၤ, ဒီးနတၢ်ပိာ်နတၢ်တဲအိၣ်မတၤဒုလဲၣ်နၤတဲဝဲ ကစၢ်စီၤပၤဧၢ, အါတဒံးဘၣ်ဂၤဘၣ်အံၤ ဒီးခါက့ၤန့ၣ်ဒီး ပှၤသးဝဲဒၣ်ဒုးကြၢးဘၣ်လၢ သးကဘၣ်ဟံးဖိ, သးကဘၣ်ဟံးမါလံဒီး တၢ်မ့ၢ်တၢ်ဒုးသးကဘၣ်ဟံးဖိ သးကဘၣ်ဟံးမါဒုးသးသ့ၣ်ညါဒၣ်ဟီဒီး လၢနီၤ ပှၤသ့ၣ်တဖၣ်နီၤ ပှၤမုၣ်ခိၣ်ပှၤမုၣ်ကနီၤသ့ၣ်တဖၣ်ဒီး ယအဲၣ်ဒိးမၤကွၢ်လၢနီၤ အသုသ့ၣ်အသးနီၤ, ခါက့ၤန့ၣ်ဒီး တဲဝဲသုလဲၤလီၤဝဲလၢ ဒူပူၤတဝီပူၤတထံၣ်ဧါနၤဒီး သုလဲၤလီၤဝဲလၢဒူပူၤတဝီပူၤန့ၣ်ဒီး သုလဲၤတဲဘၣ်ဃးလၢပှၤမုၣ်ခိၣ်ပှၤမုၣ်ကနီၤသ့ၣ်တဖၣ်န့ၣ်ဒီး လၢအိၣ်လၢဒူပူၤတဝီပူၤန့ၣ် မ့ၢ်ဟဲကိးဒံနီၢ်ဂၤဒဲးတဲဝဲ ပှၤနီၤ အပျဲၢ်ဖိဘီၣ်ဖိန့ၣ်ဒုးနီၤ တမၤဃၢခိၣ်တမၤဃၢခံလၢၤဘၣ်. အဝဲဟူးထီၣ်ဝဲဒၣ်ဒီး ဝဲလဲၤဝဲဒၣ်လီၤနီၤ. အဝဲလဲၤလဲၤဒီး ဝဲလဲၤလီၤတုၤလၢဒူပူၤသဝီပူၤန့ၣ်, တုၤလၢဝဲလဲၤလီၤတုၤလၢဒူပူၤသဝီပူၤတထံၣ်ညါန့ၣ် ဒီးဝဲလဲၤတဲဘၣ်ဝဲဒၣ် ဒူဖိသဝီဖိန့ၣ်, ကဲ ဒူဖိသဝီဖိဧၢ, ခါက့ၤန့ၣ်ဒီး ကယဲၢ်မ့ၢ်လၢသုအိၣ်ဒီးသုဖိမုၣ်သ့ၣ်တဖၣ်န့ၣ် ခဲမုၢ်ဆ့ၣ်န့ၣ်နီၤ ကစီၤပၤလၢအဖိသၣ်ခွါနီၤ, လၢအဖိတအိၣ်ဒံးဘၣ် ဒီးအမါတအိၣ်ဒံးဘၣ်ဒီးနီၤ မၢလဲၤလၢအအိၣ်တကၠိဖိ ဒီးမ့ၢ်ကတဲပှၤမတၤဒုတၢ်ဂ့ၢ်တၢ်ကျိၤလဲၣ်နီၤ ပတယာ်တဘၣ်ယဘၣ်, ဒီးမ့တမံၤမ့တမံၤဒီး ခဲမုၢ်ဆ့ၣ်န့ၣ်နီၤ လၢသုဖိမုၣ်ကနီၤသ့ၣ်တဖၣ်န့ၣ်ဒီး မၢလဲၤကိးဒံနီၢ်ဂၤဒဲး, ပှၤတထံၣ်ညါန့ၣ်နီၤ မ့မ့ၢ်လၢနတဲ ပှၤမိၢ်ပှၤပၢ်သ့ၣ်တဖၣ်ဒီး တယာ်တၢ်ခိတၢ်ခံတဘၣ်နၤ, အ့ၣ်ဟ့ဒီးကစီၤပၤတၢ်ဒီး မၢလီၤပှၤဒီး မၢလီၤထဲပှၤမုၣ်ကနီၤဖိဒိၣ်ထီၣ်သီသီလဲၤလဲၤလၢ တၢ်ဒုးတယာ်တၢ်ခိတၢ်ခံဘၣ်ဘၣ်လဲၣ်နီၤ, တၢ်ဒုးပမ့ၢ်တလဲၤဘၣ်ဒီးကစီၤပၤမ့ၢ်ဟဲဒီးလၢ အကစၢ်ဒုးကမၤသံပှၤနီၤ, ပှၤလၢမုၢ်ဘၣ်လါဘၣ်အီၤဒီးနီၤ, ဒ်သိးလၢပှၤဒူဖိပှၤသဝီဖိအဖိမုၣ်တနီၤနီၤဒုးကလဲၤဖံးကလဲၤမၤဒုးအိၣ်ယဲနီၤ, တုၤလၢတၢ်ဟဲက့ၤတုၤအီၤန့ၣ် တဲပျးဝဲဒၣ်လၢဘၣ်ဃးလၢတၢ်ဂ့ၢ်တၢ်ကျိၤန့ၣ်နီၤ, ပှၤနီၤ တထံၣ်ညါန့ၣ်ဒီး တၢ်ဒုးပှၤလဲၤတဘူၣ်ဘၣ်ဒီးပှၤမၤတဘၣ်ဘၣ် လၢမုၢ်ဆ့ၣ်ထီၣ်ဒီးတဂီၤနီၤ, ပှၤပိာ်မုၣ်လၢအိၣ်လၢဒူပူၤသဝီပူၤသ့ၣ်တဖၣ်န့ၣ်ဒီး အဝဲလဲၤလံ, အဝဲလဲၤလဲၤဒၣ်န့ၣ် ပမ့ၢ်တဲလၢအဖုၣ်တကပၤန့ၣ်ဒီး အဝဲလဲၤတုၤလၢနတဲလၢကစီၤပၤအခူဝ့ၢ်န့ၣ်, တုၤလၢဝဲလဲၤတုၤလၢကစီၤပၤအခူဝ့ၢ်တဘျီညါန့ၣ်ဒီး ကစီၤပၤန့ၣ် တၢ်တဲအီၤ ခါကန့ၣ်ဒုးတဲဝဲ သးဒုးနီၤ သးဖိသၣ်ခွါလီၤနီၤ, သးလီၤကိးန့ၢ်ယၤလၢ သးဖိသးမါယဲ, သးလီၤကိးန့ၢ်သးဖိသးမါဒုးမ့ၢ်လံနီၤ, တၢ်လၢ သးဖိသးမါသးကမၤတၢ်န့ၣ်နီၤ ကဘၣ်မ့ၢ်ပှၤတၢ်လၢ ဖီအီၣ်တ့ၤအီၣ်တၢ်န့ၣ်ဒုး ဒ်သိးလၢသးအီၣ်ကဘၣ်ဝံၣ်, ဒ်သိးလၢသးတအီၣ်ဘၣ်နီတဘျီဘၣ်န့ၣ်နီၤ, ခါကန့ၣ်ဒုးနီၤ ယကယွ့ထီၣ်သု, သုတ့အီၣ်တၢ်န့ၣ်နီၤ ယအီၣ်မ့ၢ်ဝံၣ်နီၤ မ့ၢ်လီၤဘၣ်သူၣ်မ့ၢ်လီၤဘၣ်သးဒီး ယမ့ၢ်ဘၣ်အဲၣ်သုလီၤ ယကအဲၣ်သုနီၤ, ခါကန့ၣ်ဒုးနီၤ ယတမၢသုဒံးဘၣ်နီၤ လၢခဲမုၢ်ဆ့ၣ်ဧါ ခဲတဆ့ၣ်ဧါမးနီၤ ယမ့ၢ်မၢသုနီၤ ယကလဲၤတဲဘၣ်ဃးလၢ သးပျဲၢ်ဖိသးဘီၣ်ဖိန့ၣ် ဒီးယကမၢလၢဝဲလဲၤတဲဘၣ်သု, ဒီးလၢတၢ်ဂ့ၢ်တၢ်ကျိၤဒုးနီၤ လၢအဃၣ်ဃၢၤဒုးတအိၣ်လၢၤဘၣ်တဲဝဲ, တၢ်ဂ့ၢ်တၢ်ကျိၤဒုးအိၣ်ဒၣ်ပှဲၤအံၤလီၤ. ဒီးသုမ့ၢ်အဲၣ်ဒိးက့ၤဒုးနီၤ သုက့ၤသ့လံ. တထံၣ်ညါန့ၣ်နီၤ ကယဲၢ်မ့ၢ်လၢပှၤပိာ်မုၣ်သ့ၣ်တဖၣ်န့ၣ်နီၤ အဝဲဟးက့ၤဝဲဒၣ်န့ၣ် အဝဲဟးက့ၤဝဲဒၣ်နတဲတဂၤလၢ နတဲအမိၢ်ပၢ်န့ၣ် အမိၢ်ပၢ်ကန့ၣ် ဒီးတမ့ၢ်ဘၣ်အံၤနၤ ဒီးဖိမုၣ် နလဲၤလၢဘၣ်ဃးလၢကစၢ်စီၤပၤအိၣ်ဒီးကစၢ်စီၤပၤတၢ်ဒုး အတဲဒီးနၤမတၤဒုးတၢ်ဂ့ၢ်တၢ်ကျိၤလဲၣ်နၤတဲဝဲ. တဲဝဲမိၢ်နီၤ အတဲတၢ်ဂ့ၢ်တၢ်ကျိၤဒုးလၢအလီၤတိၢ်အလီၤဆီဒုးတအိၣ်ဘၣ်တဲဝဲ. အတၢ်တဲတၢ်ဂ့ၢ်တၢ်ကျိၤန့ၣ်နီၤ ပှၤတဲဝဲအလီၤကိးန့ၢ်လၢ အမါယဲ, အမါန့ၣ်နီၤ ကဘၣ်မ့ၢ်ပှၤတဂၤလၢနီၤ ဖီအီၣ်တၢ်ဝံၣ် ဒ်သိးလၢတအီၣ်ဘၣ်ဝဲဒၣ်တၢ်အီၣ်လၢတအီၣ်ဘၣ်နီတဘျီဘၣ်န့ၣ်နီၤ အီၣ်ဝဲဒၣ်မ့ၢ်ဝံၣ်န့ၣ် ဒီးဝဲကအဲၣ်ဒီးပှၤလီၤတဲဝဲ. တထံၣ်ညါန့ၣ် ပှၤမိၢ်ပှၤပၢ်သ့ၣ်တဖၣ်ဒီးတယာ်တၢ်ခိတၢ်ခံတဘၣ်ဒီးနီၤ လၢမုၢ်ဆ့ၣ်ထီၣ်ဒီးတဂီၤနီၤ ကစီၤပၤတၢ်န့ၣ် ဝဲတဲဒီးဝဲဒၣ်ပျဲၢ်ဖိဘီၣ်ဖိလံ. ကဲ ပျဲၢ်ဖိဘီၣ်ဖိ ဒီးခါကန့ၣ်ဒုး ပှၤတဲဝဲနလဲၤဝဲလၢဒူပူၤသဝီပူၤဒ်နီၤ ပှၤမုၣ်ခိၣ်ပှၤမုၣ်ကနီၤသ့ၣ်တဖၣ်န့ၣ်ဒုးနီၤ ဟဲကိးဆိတဝၢ် ဒီးမ့ၢ်အိၣ်တ့ၢ်ဆိတဝၢ်တဲဝဲ. ဒီးမ့ၢ်ဟဲဒီဒူၣ်ဒီထၢနီၤ ဖီအီၣ်တ့ၤအီၣ်တၢ်အီၣ်လီၢ်ဒုးတကြီဘၣ်တဲဝဲ. မ့ၢ်ဟဲဆိတဝၢ် ဒီးမ့ၢ်အိၣ်တ့ၢ်တဝၢ်နီၤ ပှၤကစီၤပၤပျဲၢ်ဖိဘီၣ်ဖိန့ၣ်ဒုး အဝဲလဲၤယဲလီၤ. အဝဲလဲၤလဲၤဒီးဝဲလဲၤလီၤတုၤလၢဒူပူၤသဝီပူၤန့ၣ်, တုၤလၢဝဲလဲၤလီၤတုၤလၢဒူပူၤသဝီပူၤတဘျီညါန့ၣ်ဒီး ဝဲလဲၤတဲဘၣ်ဝဲဒၣ်န့ၣ် တမ့ၢ်ဘၣ်နီၤ ခါကန့ၣ်ဒုးကစီၤပၤဒုးမၢလီၤသုလံနီၤ, မၢလၢသုကလဲၤဖီအီၣ်တ့ၤအီၣ်ဒုးနီၤ သုလဲၤဖီအီၣ်တ့ၤအီၣ်ဒုးန့ၢ်လံ. တၢ်မ့ၢ်ဒၣ်ဒုးသုတဘၣ်လိၣ်လဲၤခဲ သုတဘၣ်လိၣ်လဲၤခဲလၢာ်ဒံးဘၣ် ဒီးသုကဘၣ်လဲၤတဝးဖိဒ်လီၤတဲဝဲ. သုမ့ၢ်လဲၤခဲလၢာ်န့ၣ်ဒီး ဘၣ်ဃးလၢတၢ်လီၢ်တၢ်ကျဲန့ၣ်ဒီးတကြီတဖျိဒီးဘၣ်နီၤ. ပှၤတထံၣ်ညါန့ၣ်နီၤ ကစီၤပၤလဲၤတဲဘၣ်ဝဲဒၣ်ဒီးနီၤ ပှၤမုၣ်ခိၣ်ပှၤမုၣ်ကနီၤသ့ၣ်တဖၣ်ဒီးကဟဲညီအိၣ်လၢနတဲ အဂၤ 40 50 ယဲ ဟဲညီအိၣ်လၢအဂၤ 40 50 တဘျီညါန့ၣ် တုၤလၢဝဲဟဲတုၤဒၣ်လၢကစီၤပၤအခူဝ့ၢ်န့ၣ်ဒီးနီၤ တုၤလၢဝဲဟဲတုၤဝဲဒၣ်လၢကစီၤပၤအခူဝ့ၢ်တဘျီညါန့ၣ်နီၤ ကစီၤပၤန့ၣ် တဲဝဲဒၣ်ပျဲၢ်ဖိဘီၣ်ဖိန့ၣ် ကဲပျဲၢ်ဖိဘီၣ်ဖိ ခါကန့ၣ်ဒုးတဲဝဲကယဲၢ်မ့ၢ်လၢနီၤ တၢ်အီၣ်တၢ်အီသ့ၣ်တဖၣ်န့ၣ်ဒုး ပာ်လီၤန့ၢ်အီၤခဲလၢာ်နီၤ ထိးညၣ် ဆီညၣ် ကျီညၣ် ပနၢ်ညၣ် သ့ၣ်ညါလၢၤဘၣ်နီၤ တၢ်အီၣ်တၢ်အီဒုး အိၣ်ညါမျိုးစုံန့ၣ်နီၤ ပာ်လီၤတဲဝဲ ကွၢ်လၢဖီဝဲဒၣ်ဘၣ်န့ၣ်တဲဝဲ ဖီဝဲဒၣ်မ့ၢ်ဘၣ်ဒီး ယအီၣ်မ့ၢ်ဝံၣ်ဒုးတလိၣ်ဘၣ်, ယမ့ၢ်ဘၣ်ဟံးလၢမါဒုးနီၤ, ယကဟံးဒၣ်ဝဲ. ပှၤကစီၤပၤပျဲၢ်ဖိဘီၣ်ဖိဒုး ပာ်လီၤဃာ်တၢ်အီၣ်တၢ်အီဒုးဝံၤလၢာ်လံနီၤ. ပှၤတထံၣ်ညါဒီး ပှၤဒူဖိပှၤသဝီဖိသ့ၣ်တဖၣ်န့ၣ်ဒုး အါတက့ၢ်လၢဝဲဖီအီၣ်လံၤတၢ်ဒုးနီၤ, ဒ်သိးလၢနတဲလၢခူပူၤလၢဝ့ၢ်ပူၤတၢ်အီၣ်ဒုးနီၤ, ဖီဝဲဒၣ်တၢ်အီၣ်လၢနတဲနၢဃိနၢဃဲၤသ့ၣ်တဖၣ်န့ၣ်ဒုး ကမ့ၢ်ဖီထီၣ်ဝဲဒၣ်န့ၣ်ဒုး ဘၣ်တကပၤပၤန့ၣ်ဒီး နဘၣ်ကစီၤပၤန့ၣ်ဒုး နတဲကစီၤပၤဒုးမူလံနီၤ. ပှၤနီၤ တထံၣ်ညါန့ၣ်နီၤ ပှၤဝဲဖီဝဲဒၣ်ဖဲန့ၣ်ဒုး တဂၤတကဲ တဂၤတကဲနီၤ, တဖျၢၣ်ဖိန့ၣ်ဒုး ဖီဝဲဒၣ်ဒုးဝံၤလၢာ်လံ. ဝဲမၢဒၣ်လၢ စီၤပၤအီၣ်ပၠးန့ၣ်နီၤ, ပှၤဘၣ်တခွါခွါဒုး စီၤပၤနၢလီၤန့ၣ်ဒီး တၢ်နၢဃိနၢဃဲၤန့ၣ်ဒီး စီၤပၤခိၣ်တူယူၤတူပျၢ်လံဒီးနီၤ, ပှၤတထံၣ်ညါန့ၣ်နီၤ စီၤပၤအီၣ်ပၠးအီၣ်ပၠးဝဲဒၣ်ဖဲန့ၣ်ဒုးဝံၤလၢာ်လံ. တုၤလၢစီၤပၤအီၣ်ပၠးဝံၤလၢာ်တဘျီညါဒီး ပှၤကစီၤပၤတဲထီၣ်ဝဲဒၣ်ပျဲၢ်ဖိဘီၣ်ဖိန့ၣ်, တဲဝဲပျဲၢ်ဖိဘီၣ်ဖိနီၤ မ့ၢ်ဘၣ်ဃးလၢ တၢ်အီၣ်တၢ်အီသ့ၣ်တဖၣ်ဒုးတဲဝဲ အတဝံၣ်အတဆၢဘၣ်, ဒီးဘၣ်ဃးလၢပှၤမုၣ်ခိၣ်ပှၤမုၣ်ကနီၤသ့ၣ်တဖၣ်ဒုးမၢက့ၤဝံၤ, ဒီးလၢခဲမုၢ်ဆ့ၣ်ဒီးနီၤ မ့ၢ်ဘၣ်ဃးလၢပှၤမုၣ်ခိၣ်ပှၤမုၣ်ကနီၤလၢဝဲအိၣ်တ့ၢ်သ့ၣ်တဖၣ်ဒီး မၢဟဲကဒါက့ၤကိးဒံနီၢ်ဂၤဒဲးတဲဝဲ. တထံၣ်ညါန့ၣ်နီၤ မ့ၢ်ဘၣ်ဃးလၢ ပှၤပိာ်မုၣ်လၢဟဲဖီအီၣ်တ့ၤအီၣ်ဝံၤသ့ၣ်တဖၣ်န့ၣ်ဒုးနီၤ အဝဲဟးက့ၤဝဲဒၣ်န့ၣ် ဝဲတန့ၢ်ဘၣ်ဒီးကစီၤပၤဘၣ်နီၤ. မုၢ်ဆ့ၣ်ထီၣ်ဒီးတဂီၤန့ၣ် ကစီၤပၤပျဲၢ်ဖိဘီၣ်ဖိန့ၣ်ဒုး အဝဲလဲၤလီၤဒီးလံ. အဝဲလဲၤလီၤဝဲဒၣ်လၢဒူပူၤသဝီပူၤန့ၣ်နီၤ. အဝဲလဲၤလီၤဝဲဒၣ်လၢဒူပူၤသဝီပူၤန့ၣ် အဝဲလဲၤကိးက့ၤဒၣ်မုၣ်ခိၣ်မုၣ်ကနီၤဒီးလၢ နတဲအဂၤတဒူၣ်နီၤ. လဲၤကိးက့ၤဒၣ်မုၣ်ခိၣ်မုၣ်ကနီၤလၢအဂၤတဒူၣ်န့ၣ် တထံၣ်ညါန့ၣ်သ့ၣ်ညါဒၣ်လၢ ကစီၤပၤန့ၣ် အပျဲၢ်ဖိဘီၣ်ဖိတၢ်ဟဲကိးတဘျီညါန့ၣ်ဒုးနီၤ အဝဲထုးဃၢခိၣ်ထုးဃၢခံတဘူၣ်ဝံၤလဲၣ်နီၤ. မ့ၢ်ထုးဃၢခိၣ်မ့ၢ်ထုးဃၢခံနီၤ သ့ၣ်ညါဒၣ်လၢနတဲကစီၤပၤန့ၣ်ဒီး ကဟ့ၣ်အီၤတၢ်ကမၣ်ညါန့ၣ် ဝဲပျံၤတၢ်ဝဲဖုးတၢ်ယ့ၣ် ပှၤမုၣ်ခိၣ်ပှၤမုၣ်ကနီၤသ့ၣ်တဖၣ်န့ၣ် ဘၣ်ဟဲဝဲကိးဒံနီၢ်ဂၤဒဲး. တုၤလၢဟဲတုၤတဘျီညါန့ၣ်နီၤ ကစီၤပၤန့ၣ် စံးဝဲပျဲၢ်ဖိဘီၣ်ဖိန့ၣ်, ကဲ ပျဲၢ်ဖိဘီၣ်ဖိဧၢ ခါက့ၤန့ၣ်ဒုးဟဲတုၤဖှိၣ်လၢာ်လံဧါ. တဲဝဲကစၢ်စီၤပၤဧၢ ဒီးလၢအဃၣ်ဃၢၤဒုးယဃုဒုးတဘၣ်နီတဂၤလဲၣ်, ယဆိကမိၣ်ဒုးနီၤ ဟဲတုၤဒုးကလၢာ်လံ တဲဝဲ. ဂ့ၤလံ တဲဝဲ တၢ်ဟဲတုၤမ့ၢ်လၢာ်ဒီးနီၤ ပာ်လီၤန့ၢ်အီၤလၢ ဘၣ်ဃးလၢတၢ်အီၣ်တၢ်အီန့ၣ် မ့ၢ်လၢအကစၢ်ဖီတဂၤလၢအကစၢ်ကဲနီၤ ဖီဒၣ်မ့ၢ်ဝံၤနီၤ ယအီၣ်မ့ၢ်ဝံၣ်ဒုးတလိၣ်ဘၣ်. ယအီၣ်မ့ၢ်ဝံၣ်န့ၣ်ဒီး ယမ့ၢ်ဘၣ်အဲၣ်ဒီးနီၤ ယကအဲၣ်ဒၣ်ဝဲ, ယအီၣ်မ့ၢ်တဝံၣ်အီၤန့ၣ်ဒုး လံတက့ၢ်တဲဝဲ ယတအဲၣ်ဒီးဘၣ်နီၤ. ပှၤဒူဖိပှၤသဝီဖိ နတဲမုၣ်ခိၣ်မုၣ်ကနီၤသ့ၣ်တဖၣ်န့ၣ်ဒုးနီၤ စးထီၣ်ဖီဝဲဒၣ်နတဲတၢ်အီၣ်တၢ်အီလံနီၤ ဖီတဖီ ဖီတဖီနီၤ. နၢဃိနၢဃဲၤန့ၣ် ကစီၤပၤဒုးခိၣ်တူယူၤခိၣ်တူပျၢ်အ့ ဒီးပှၤသ့ၣ်တဖၣ်ဒုး ဖီအီၣ်တၢ်ဒီးနၢဃိနၢဃဲၤဒၣ်လံနီၤ. ကစီၤပၤန့ၣ်တဲဒၣ်ဝဲဒၣ် ဖီအီၣ်တၢ်ဒီးတဲဝဲတဝံၣ်တဆၢနီတကဲး အ့ အီၣ်ဝံၣ်ဝဲလဲၣ်နၤ တၢ်အီၣ်ယၤနီၤ. ပှၤနီၤ တထံၣ်ညါန့ၣ်နီၤ ကစီၤပၤန့ၣ်နီၤ ပှၤဟဲဒုးအီၣ်ပၠးလံ. ဝဲကွၢ်လီၤန့ၣ်နီၤ ဝဲအီၣ်တဝံၣ်ဘၣ်နီၤ ဝဲတဲဒၣ်ဘၣ်ဃးလၢ ပှၤမုၣ်ခိၣ်ပှၤမုၣ်ကနီၤသ့ၣ်တဖၣ်န့ၣ် ကဲ ခါက့ၤန့ၣ်ဒုးသုက့ၤသ့လံနီၤ သုဖီအီၣ်တၢ်အီၣ်တၢ်အီသ့ၣ်တဖၣ်ဒုး သးအီၣ်ဘၣ်ဘျဲၣ်လံနီၤ သးတမိၣ်သးအီၣ်လၢၤဘၣ်. ပှၤဒူဖိပှၤသဝီဖိ ပှၤမုၣ်ခိၣ်ပှၤမုၣ်ကနီၤသ့ၣ်တဖၣ်န့ၣ်ဒီး ဘၣ်ဟူးထီၣ်ဝဲဒၣ်န့ၣ်ဒီး ဘၣ်ဟးက့ၤဝဲပြဲနီၤ. ပှၤတထံၣ်ညါန့ၣ် ကစီၤပၤဒုး အဝဲသူၣ်စူၤအဝဲသးစူၤယ့ၣ် တၢ်ဒုးကလဲၣ်ခီလဲၣ်နၤ. အဝဲကိးဒၣ်ပျဲၢ်ဖိဘီၣ်ဖိန့ၣ် ကဲပျဲၢ်ဖိဘီၣ်ဖိတဲဝဲ နဟဲဝဲလၢတထံၣ်နၤ အ့ဟ့ဒီးတဲဝဲ မ့ၢ်ကလဲၣ်ခီလဲၣ်နၤ. ဒီးလၢဒူပူၤသဝီပူၤဒုး ဘၣ်ဃးလၢပှၤပိာ်မုၣ်လၢအဂုၤအဂၤဒုးတအိၣ်လၢၤယါနၤတဲဝဲ. ဒီးမ့ၢ်ဘၣ်ဃးလၢပှၤပိာ်မုၣ်လၢအဂုၤအဂၤဒုးတအိၣ်လၢၤဘၣ်ဒီးတဲဝဲ ပှၤပိာ်မုၣ်န့ၣ် တထံၣ်နီတဂၤဘၣ်တဲဝဲ. ပှၤပိာ်မုၣ်ဒုးလၢာ်လံ တဲဝဲ ကစၢ်စီၤပၤဧၢ ခါက့ၤန့ၣ်ဒုးနီၤ တဲဝဲအတၢ်မ့ၢ်လၢာ်ဒီးအတၢ်လၢာ်ဒၣ်ဝဲ လၢမုၢ်ဘၣ်လီၤန့ၣ်နီၤ ကစီၤပၤအပျဲၢ်န့ၣ်အိၣ်ဒီးတဂၤအံၤ. တၢ်လၢနတဲကစီၤပၤအပျဲၢ်န့ၣ်နီၤ ဝဲကွၢ်န့ၢ်ဝဲဒၣ်နတဲကစီၤပၤပနၢ်ဧၢ, လၢမုၢ်ဘၣ်လါဘၣ်န့ၣ် ဝဲဟးက့ၤဝဲဒၣ်န့ၣ်နီၤ. အဝဲဟးက့ၤဒီးကစီၤပၤလၢခံလၢညါတကးကြီပျဲၢ်တၢ်ယဲၢ်ဘၣ်နီၤ. အဝဲကးဒၣ်လၢအပျဲၢ်ကွၢ်ပနၢ်တၢ်န့ၣ် ဒီးတမ့ၢ်ဘၣ်အံၤ နတဲဝဲပျဲၢ်ဖိဖိ လၢနလဲၤဖံးနလဲၤမၤနလဲၤကွၢ်ပနၢ်သ့ၣ်တဖၣ်န့ၣ်ဒီး နတထံၣ်နီၣ်ပှၤပိာ်မုၣ်နီတဂၤယၤနၤတဲဝဲ. ဒီးတဲဝဲကစၢ်စီၤပၤ လၢယလဲၤကွၢ်ပနၢ်လီၢ်န့ၣ်ဒီး ယထံၣ်မးပှၤပိာ်မုၣ်ဒီးအိၣ်မးတဂၤမးတခီတဘျီဒီး ယလဲၤအိၣ်ဘှံးမးလၢအဒဲဖိကၠီပူၤယံမးနီၤ အဝဲန့ၣ်ဒုးအိၣ်ဒီးအဖုဒုးခံဂၤလီၤတဲဝဲ. အိၣ်ဒီးအဖုဖဲန့ၣ်ဒုးန့ၢ်အီၤတဘျုးနံၣ်တဘျုးလါလံတဲဝဲ. ပှၤနီၤ တထံၣ်ညါန့ၣ် တုၤလၢတဲကစီၤပၤပျဲတဲထီၣ်ဝဲဒၣ်ဝံၤတဘျီညါန့ၣ်ဒုး ဒ်သိးလၢနတဲကစီၤပၤန့ၣ်ဒုး အိၣ်သ့ဆိသ့ဝဲလဲၣ်. ဝဲတဲဒၣ်လၢအပျဲၢ်ကွၢ်ပနၢ်န့ၣ် ကဲ ခဲမုၢ်ဆ့ၣ်န့ၣ် နမ့ၢ်လဲၤကွၢ်ဘၣ်ဖုးပနၢ်န့ၣ် တဲဝဲ နလဲၤတဲဘၣ်တထံၣ်နီၤ. ဒ်သိးလၢနီၤ ခါကန့ၣ်ဒီးကစီၤပၤကိးနၤ ဒီးကစီၤပၤမၢဟဲလၢအအိၣ်တကၠိဖိတဲဝဲ, ဒီးကစၢ်စီၤပၤ မ့တမံၤမ့တမံၤဒီးလၢ ခဲမုၢ်ဆ့ၣ်မးဒီး ယလဲၤကွၢ်ပနၢ်ဒီး ယမ့ၢ်တိၢ်ကီၢ်လိာ်သးဒီးအီၤမးဒီး ယမ့ၢ်ဘၣ်တဲကျၢၤန့ၢ်နၤဒီး ယကတဲကျၢၤန့ၢ်နၤ တဘၣ်တၢ်နီတမံၤဘၣ်တဲဝဲ. တထံၣ်ညါန့ၣ် လၢမုၢ်ဆ့ၣ်ထီၣ်ဒီးတဂီၤန့ၣ် ကစီၤပၤပျဲၢ်နၤန့ၣ်ဒုး ဝဲဟူးထီၣ်တဂီၤမးနီၤ. အဝဲဟူးထီၣ်တဂီၤမး အဝဲအီၣ်မ့ၤဝဲအီထံဝံၤတဘျီညါန့ၣ်ဒီး အဝဲလဲၤဝဲဒၣ်န့ၣ် အဝဲလဲၤလဲၤနီၤ အဝဲလဲၤတုၤလၢနတဲပနၢ်လီၢ်န့ၣ် လဲၤတုၤဝဲဒၣ်လၢအပနၢ်လီၢ်ဒီး ဃဲလီၤဝဲဒၣ်န့ၣ်နီၤ. ဃဲလီၤဝဲဒၣ်အပနၢ်ဝံၤတဘျီညါန့ၣ်ဒီး အဝဲအိၣ်ကွၢ်ဒၣ်ဖဲန့ၣ်တကၠိဖိ အဝဲအိၣ်ကွၢ်ဒၣ်ဖဲန့ၣ်တကၠိဖိန့ၣ် ဘၣ်ယၤလၢနတဲမုၢ်ထူၣ်မုၢ်ဃ့ယံၤနီၤ. လၢမုၢ်ထူၣ်ထီၣ်တထံၣ်ညါန့ၣ် အဝဲက့ၤအိၣ်ဘှံးလၢ နတဲဖုသးပှၢ်လၢအိၣ်ဒီးလံၤမုၣ်တၢ်န့ၣ်အိၣ်န့ၣ်နီၤ. အဝဲက့ၤအိၣ်ဘှံးဒၣ်ဖဲန့ၣ် အဝဲက့ၤအိၣ်ဘှံးအီၤန့ၣ်နီၤ တၢ်ဒုးကတဲတကီကီနီၤ တတဲဘၣ်တကီကီနီၤ ပှၤတမ့ၢ်ဘၣ်အံၤနီၤ တဲဝဲခွါမုၣ် ယဟဲဘၣ်လၢနဒဲဒုးတဘျုးဘျီလံဒီး ခါကန့ၣ်ဒီးကစီၤပၤတၢ်န့ၣ် ဒီးမၢလၢနလဲၤလၢအအိၣ်တထံၣ်ဧါနီၤ တဲဝဲ. မၢဒီးလၢနလဲၤဖီအီၣ်တ့ၤအီၣ်ဂၤဘၣ်ဃးလၢတၢ်အီၣ်တၢ်အီန့ၣ်ဒီး အဲၣ်ဒိးအီၣ်ဒၣ်လၢတၢ်အီၣ်တၢ်အီလၢတအီၣ်ဘၣ်ဝဲဒၣ်နီတဘျီဘၣ်. အီၣ်ဝဲဒၣ်မ့ၢ်ဝံၤအီၤန့ၣ် ဒီးကပာ်ကဲနၤလၢအမါလီၤ. ပှၤနီၤ ဒ်သိးလၢဖုသးပှၢ်န့ၣ် အလံၤမုၣ်အီၤန့ၣ် တယာ်တယာ်ပှၤတၢ်ဒုး လဲၤဒုးတဘူၣ်ဘၣ်တဲဝဲ ယဲဒၣ်ဒီးယကဲထီၣ်လၢဖိၣ်ဃဲ ယတၢ်တအိၣ်ဘၣ်ဒီးယတၢ်တယၢၤဘၣ် ယအိၣ်ဒၣ်ဒီးယဖုခံဂၤလီၤဒီး ယအိၣ်ဒီးယအံးဆွဲယကွၢ်ဆွဲယဖုယါလီၤနီၤ. က့ၤတဲဘၣ်လၢဘၣ်ဃးလၢနကစၢ်စီၤပၤန့ၣ် က့ၤတဲဘၣ်န့ၣ်ဒီးလၢယလဲၤတဘူၣ်ဘၣ်နီၤ. မ့မ့ၢ်ကန့ၣ်ဒုးတဘၣ်တၢ်နီတမံၤဘၣ်. ကစီၤပၤပျဲၢ်ဖိဘီၣ်ဖိန့ၣ် ဝဲဟးက့ၤကွၢ်ထီၣ်ဝဲဒၣ်ပနၢ်န့ၣ် ဝဲကွၢ်ကွၢ်တုၤလၢမုၢ်ဘၣ်လးဘၣ်ဒီးဝဲဟးက့ၤလံနီၤ. အဝဲဟးက့ၤဟးက့ၤန့ၣ်နီၤ ဝဲဟးက့ၤတုၤလၢနတဲကစၢ်စီၤပၤအိၣ်န့ၣ် တုၤလၢဝဲဟးက့ၤတုၤလၢကစၢ်စီၤပၤအိၣ်တဘျီညါန့ၣ်ဒီး ကစၢ်စီၤပၤန့ၣ် တၢ်ကၠီတမ့ၢ်ဘၣ်နီၤ တဲဝဲ ပျဲၢ်ဖိနီၤ ဒီးနလဲၤကွၢ်ပနၢ်ဒီး ယမၢလၢနလဲၤတဲန့ၢ်ယၤဘၣ်ဃးလၢပှၤပိာ်မုၣ်တၢ်န့ၣ်ဒီး နလဲၤတဲန့ၢ်ယၤဒီးဝံၤလံဧါ. တဲဝဲကစၢ်စီၤပၤဧၢ ယမ့ၢ်တဲနၤလိၤလိၤနီၤ ယလဲၤတဲန့ၢ်နၤဒီးဝံၤလံ ဒီးလၢယမၢဝဲဟဲတန့ၢ်ဘၣ်န့ၣ်ဒီး အခိၣ်ဃိန့ၣ်ဒီး ယမၤတဘၣ်အံၤဘၣ် ဒီးဝဲတဲဒီးယၤလၢကဲဝဲဒၣ်ပှၤနီၢ်ဖှီၣ်ပှၤနီၢ်ယာ်ဒီး အဝဲဟဲတဘူၣ်ဘၣ် ဒီးဝဲအိၣ်ဒီးအဖုခံဂၤလီၤတဲဝဲ. ပှၤတထံၣ်ညါဒီးကစီၤပၤန့ၣ်ဒီးတယာ်တၢ်ခိၣ်တၢ်ခံတဘၣ်ဘၣ်နၤ. ကဲ တဲဝဲပျဲၢ်ဖိဘီၣ်ဖိ ခဲမုၢ်ဆ့ၣ်ဒုးနမ့ၢ်လဲၤဒုးနီၤ တဲဘၣ်န့ၢ်ယၤနီတဝီဒီးနီၤ မၢလၢဝဲဟဲတုၤလၢဟဲတဲဝဲ မ့ၢ်တဟဲဘၣ်န့ၣ်နီၤ တုၤလၢကစီၤပၤဒုးမ့ၢ်ဟဲဒီးပျဲၢ်ဖိဒီးဘီၣ်ဖိဒုးဝဲဒုးနီၤ ကဟဲ ခီတုၤလၢနတဲကစီၤပၤန့ၣ် မ့ၢ်ဟဲဒီးပျဲၢ်ဖိဒီးဘီၣ်ဖိဒုးနီၤ တုၤလၢဝဲမ့ၢ်ဟဲဖီၣ်နၤဒီး ကဟ့ၣ်နၤတၢ်ကမူၤတၢ်ကမၣ်လီၤ လဲၤတဲဘၣ်ယၤန့ၣ်. ဂ့ၤလံနီၤ မ့တမံၤမ့တမံၤဒီးလၢ ခဲမုၢ်ဆ့ၣ်မးဒီး ယမ့ၢ်ဘၣ်လဲၤတဲဘၣ်နီၤ ယကလဲၤတဲဘၣ်အီၤ. လၢမုၢ်ဆ့ၣ်ထီၣ်ဒီးတဂီၤန့ၣ်ဒုးနီၤ နတဲဒ်သိးလၢကစီၤပၤပျဲၢ်ဖိဘီၣ်ဖိန့ၣ်ဒုး ဟူးထီၣ်ဝဲဒၣ်ဂီၤမးနီၤ ဘိၣ်ထီၣ်ဝဲဒၣ်ဒီးမ့ၤဘိၣ်ဖိထံဘိၣ်ဖိနီၤ ဘိၣ်ထီၣ်ဝဲဒၣ်ဝံၤတဘျီညါန့ၣ်နီၤ အဝဲပျၢ်လီၤဃီဒီးဝဲဒံထီၣ်လီၤ. အဝဲလဲၤလဲၤဒီးအဝဲလဲၤတုၤ ဒီးလၢနတဲလၢပနၢ်လီၢ်န့ၣ် တုၤလၢဝဲလဲၤတုၤလၢပနၢ်လီၢ်တဘျီညါန့ၣ်နီၤ တထံၣ်ညါန့ၣ်ဒီး အဝဲလဲၤပျၢ်လီၤဝဲဒၣ်ပနၢ်န့ၣ် လဲၤပျၢ်လီၤဝဲဒၣ်ပနၢ်န့ၣ်ဒီး ပှၤပျၢ်လီၤဝဲဒၣ်ဒီးဝံၤလၢာ်လံ. တုၤလၢပျၢ်လီၤဝဲဒၣ်ဝံၤလၢာ်တဘျီညါန့ၣ် ဒီးအဝဲဟးက့ၤအိၣ်ဘှံးအိၣ်သါဒီးလၢနတဲ ဖုသးပှၢ်လၢအိၣ်ဒီးလံၤမုၣ်တၢ်န့ၣ်ဒုးအဒဲဒီးလံ. အဝဲဟးက့ၤအိၣ်ဘှံးအိၣ်သါဖဲန့ၣ်တဖျၢၣ်ဖိဒီးနီၤ အဝဲတဲဒၣ်န့ၣ် ခွါမုၣ်တမ့ၢ်ဘၣ်နီၤ ခါကန့ၣ်ဒုး ကစီၤပၤန့ၣ် မၢလီၤနၤလၢကိၢ်ကိၢ်ဂီၤဂီၤလီၤ ဒီးမၢနလဲၤတပှၢ်တၢၢ်လီၤတဲဝဲ. နမ့ၢ်တလဲၤဘၣ်န့ၣ် ဒီးတုၤလၢဝဲမ့ၢ်ဟဲလၢအကစူၢ်အကစၢ်န့ၣ်နီၤ အဝဲန့ၣ်ဒုးနီၤ အဝဲမ့ၢ်ဟဲကိးနၤလၢန့ၣ်ဒုး အဝဲကဟ့ၣ်နၤတၢ်ကမူၤတၢ်ကမၣ်လီၤနီၤ. ပှၤဖိၣ်ဃဲမုၣ်နီၢ်တဖ့ၣ်အသၣ်န့ၣ် တဲဒၣ်ဝဲ ကွၢ်လၢကဟ့ၣ်သးတၢ်ကမၣ်တဲဝဲ, ကဟ့ၣ်သးတၢ်ကမၣ်မတၤဒုလီၤ မတၤဒုလီၤ တဲဝဲသးတကိးဘၣ်နီၤ. တမ့ၢ်လၢသးလဲၤကမၤဘၣ် ဒီးတဲဝဲတမ့ၢ်လၢသးလဲၤကမၤကမၣ်ဘၣ်တၢ်နီတမံၤဘၣ်ဒီး ကွၢ်လၢကဟ့ၣ်သးနီၤ. ပှၤနီၤ တထံၣ်ညါန့ၣ် ပျဲၢ်ဖိဘီၣ်ဖိဒုးတဲဝဲဒၣ်တန့ၢ်ဘၣ် ပှၤတဂၤဒုးယဟဲတဲတဝီဝီတန့ၢ် ခံဝီဝီတန့ၢ်ဒီး မၤတဘၣ်ဘၣ်နီၤ မုၢ်ဘၣ်လါဘၣ်န့ၣ်ဒီး အဝဲဃၣ်ခိၣ်ဒီးဒုးဝဲဟးက့ၤလီၤဝဲဒၣ်လီၤ. အဝဲဟးက့ၤဟးက့ၤဒီး အဝဲဟးက့ၤတဲပၠးဘၣ်ဒ်သိးလၢ နတဲကစၢ်စီၤပၤန့ၣ်, ပှၤအံၤ တဲဝဲကစၢ်စီၤပၤဧၢနီၤ, မ့ၢ်ဘၣ်ဃးလၢဖိၣ်ဃဲမုၣ်ရၤဒုနီၤ, နီၢ်တဖ့ၣ်သၣ်ဒီးနီၤ ပကိးန့ၢ်နၤဒုတန့ၢ်ဘၣ်နီၤ, ဝဲမ့ၢ်ပရၤလၢဖှီၣ်ဖိယာ်ဖိဒီးမိၢ်တအိၣ်ပၢ်တအိၣ်ဘၣ်ဒီး ကစၢ်တဲဝဲမဲာ်ဆူၣ်မဲာ်ဆါဂ့ၤဒီး ဟဲဝဲဒၣ်တဘူၣ်ဘၣ်နီၤ, ပှၤကစီၤပၤဒုပှံထီၣ်မးပှံထီၣ်ဒီး အ့ၣ်ဟ့ဒီးတဲဝဲပှၢ်ပိာ်မုၣ်ဖိဒၣ်ဒီး ယဘၣ်လီၤတၢ်လၢတၢ်မူးတၢ်မနီၣ်ဒီး တုၤခါဒုတဲဟဲကၠိယၤဒု ကလဲၣ်ခီလဲၣ်နၤ, တၢ်ဒုနီၤ ယကဘၣ်လဲၤညီလၢဘၣ်ဃးလၢယကစၢ်တထံၣ်ဧါနီၤ, ပှၤလၢမုၢ်ဆ့ၣ်ထီၣ်ဒီးတဂီၤန့ၣ် ဝဲကိးဒၣ်ပျဲၢ်ဖိဘီၣ်ဖိန့ၣ်, ကဲ ပျဲၢ်ဖိဘီၣ်ဖိ ခါက့ၤန့ၣ်ဒုလဲၤပၠးလၢဘၣ်ဃးလၢ သးပျဲၢ်လၢနီၤ ကွၢ်ဝဲဒၣ်နတဲ ပနၢ်တၢ်အခံ ဒီးမၢလဲၤကွံာ်နၤလၢ ဘၣ်ဃးလၢဖိၣ်ဃဲမုၣ်နီၢ်တဖ့ၣ်သၣ်ဒဲးန့ၣ်နီၤ, သုကိးမ့ၢ်တန့ၢ်ဘၣ်ဒီး ဟးက့ၤတဲဘၣ်ယၤ တဲဝဲ ဟးက့ၤတဲဘၣ်ယၤ, တုၤလၢယမ့ၢ်လဲၤလၢယကစၢ်န့ၣ်ဒု ပှၤဒုတယာ်ဝဲဘၣ်တၢ်ခီနီၤ, ပှၤတထံၣ်ညါန့ၣ် ကစီၤပၤပျဲၢ်ဖိဘီၣ်ဖိန့ၣ် ပၠးထီၣ်လီၤသးခံဒုဝဲဟဲဝဲဒၣ်ပြဲၤနီၤ, အဝဲဟဲဟဲဒီးနီၤ, ပမ့ၢ်တဲလၢအဖုတကပၤန့ၣ် မ့မ့ၢ်လၢအပျဲၢ်ကွၢ်ပနၢ်န့ၣ်နီၤ အဝဲလဲၤပျၢ်လီၤဝဲဒၣ်ပနၢ်န့ၣ်, မ့မ့ၢ်လၢအပျဲၢ်လၢအဂၤသ့ၣ်တဖၣ်န့ၣ်ဒီး အဝဲဟဲဝဲဒၣ်လၢ နတဲဒ်သိးလၢဖိၣ်ဃဲမုၣ်နီၢ်တဖ့ၣ်သၣ်အိၣ်န့ၣ်နီၤ, ဟဲတဲဝဲဒၣ်နီၤ ခွါမုၣ်နီၤ ခါကန့ၣ်ဒု ပဟဲကိးနၤဒုနီၤ ပတၢ်ဂ့ၢ်တၢ်ကျိၤဒုအိၣ်ဖးဒိၣ်နီၤ, ပတၢ်ဂ့ၢ်ပတၢ်ကျိၤမ့ၢ်တအိၣ်ဘၣ်ဒု ပအိၣ်အိၣ်လၢပကဟဲကိးနၤ ယၤဒုတဲဝဲပတဟဲကိးနၤဘၣ်, ဒီးသုဟဲကိးယၤဒီးမတၤဒုတၢ်ဂ့ၢ်တၢ်ကျိၤအိၣ်လဲၣ်နၤ, တမ့ၢ်လၢယတၢ်ဂ့ၢ်တၢ်ကျိၤအိၣ်ဒီးသုဘၣ်တဲဝဲ တဒံးဘၣ်ဂၤဘၣ်နီၤ, ကစီၤပၤဒုနီၤ မၢလီၤနၤလၢကိၢ်ကိၢ်ဂီၤဂီၤလီၤ, မၢနဟဲတပှၢ်တၢၢ်လီၤတဲဝဲ, တုၤလၢကစီၤပၤမ့ၢ်ဟဲလၢကစၢ်တပှၢ်တၢၢ်တဘျီညါဒု ဝဲကဟ့ၣ်နၤတၢ်ကမၣ်လီၤ, ကွၢ်လၢကဟ့ၣ်နီၤ, ပှၤတထံၣ်ညါန့ၣ်အဖုကွၢ် တၢ်မၤခိၣ်ဒုတဘၣ်လၢၤဘၣ်, မၤတဘၣ်ဘၣ် တဲဝဲတၢ်လံၤမုၣ်ဧၢနီၤ, မ့ၢ်မၢနလဲၤဒီးလဲၤတခီနီၤ, ဒီးခဲမုၢ်ဆ့ၣ်န့ၣ် ကစီၤပၤမ့ၢ်ဟဲလၢကစၢ်န့ၣ်အီၤန့ၣ် လဲၤပၠးအခံတခီ ကွၢ်လၢကမၢနၤန့ၣ် တဲဝဲတလိၣ်တၢ်နီတမံၤဘၣ်တဲဝဲ, တထံၣ်ညါဝဲန့ၣ် ကွဲးဝဲဒၣ်တန့ၢ်ဘၣ်တဘျီညါန့ၣ်ဒု ပှၤပိာ်ခွါသ့ၣ်တဖၣ်န့ၣ်ဒု အဝဲဃၣ်ခိၣ်ဒုဝဲဟးက့ၤဝဲဒၣ်လီၤ. အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢနတဲကစၢ်စီၤပၤအိၣ်န့ၣ် ကစီၤပၤအိၣ်န့ၣ်ဝဲန့ၣ် ကစီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒီး ဟးက့ၤတဲဝဲဒၣ်ကစၢ်စီၤပၤန့ၣ် ပှၢ်တဲဝဲကစၢ်စီၤပၤဧၢ, မ့ၢ်ဘၣ်ဃးလၢပှၤရၤနီၤ လံတကံဒီးလိၣ်ကတိၤလီၤ တဲဝဲကိးတန့ၢ်ဘၣ်, မ့တမံၤမ့ၢ်တမံၤဒီး ခဲမုၢ်ဆ့ၣ်ဒီးနလဲၤပၠးဝဲလၢ ဘၣ်ဃးလၢနကစၢ်ဒ် ဝဲဒၣ်ဒုနီၤ ပလဲၤန့ၢ်နၤဒုဝံၤလံ ဒီးပကိးန့ၢ်နၤဒုတန့ၢ်ဘၣ်တဲဝဲ, ဂ့ၤလံနီၤ တဘၣ်တၢ်နီတမံၤဘၣ်, မ့တမံၤမ့ၢ်တမံၤမးဒီး ခဲမုၢ်ဆ့ၣ်မးဒီး သးမ့ၢ်ဘၣ်လဲၤလၢသးကစၢ်ဒုနီၤ သးကလဲၤဒၣ်ဝဲ တၢ်ကီတၢ်ခဲဒုတအိၣ်ဘၣ်နီၤ. ပှၢ်နီၤ မ့မ့ၢ်လၢနတဲဖိၣ်ဃဲမုၣ်နီၢ်တဖ့ၣ်သၣ်ဟီန့ၣ်ဒု အဖုတဲအီၤ တၢ်လံၤမုၣ်မၤတဘၣ်ဘၣ်, မ့တမံၤမ့ၢ်တမံၤဒီးနီၤ ကစီၤပၤဒု မ့ၢ်ဟဲကိးနၤဒု နကဘၣ်လဲၤတပှၢ်တၢၢ်လီၤ. ဒီးနမ့ၢ်လဲၤတပှၢ်တၢၢ်ဟီန့ၣ်ဒုနီၤ မ့ၢ်မၢလၢနဖီအီၣ်နတ့ၤအီၣ်ဒုတလိၣ်ဘၣ်ဒီး ဖုဒုကမၤပာ်နၤဘၣ်ဃးလၢတၢ်အီၣ်တၢ်အီလၢ နကလဲၤဖီအီၣ်ခဲမုၢ်ဆ့ၣ်အဂီၢ်မးနီၤ. အဖုန့ၣ် စံၣ်လီၤဝဲဒၣ်လၢ နတဲကီၤလၤဒ့နီၤ ဟးဒဲးဝဲဒၣ်ဘၣ်ဃးလၢ နတဲတၢ်သူတၢ်သၣ်မ့ၢ်ဂ့ၤနီၤ တၢ်ဒိးတၢ်လၣ်မ့ၢ်ဂ့ၤဒီး ဘ့န့ၢ်ဝဲဒၣ်လံာ်န့ၣ် တခါတကဲတခါတကဲဒီး တဖံးသးဖိမၤနၢ်သးဖိဒီးနီၤ ဒီးသးသွံၣ်သးတၢ်ဆံၣ်တၢ်အူနီၤ ဘ့ဒၣ်ဒီးပှဲၤညီလၢကုဖိတဖျၢၣ်အံၤ ဘ့ပာ်ဒၣ်ပှဲၤလၢကုဖိတဖျၢၣ်ညါဝဲတဝံၤတဘျီညါနီၤ ပာ်ဃာ်န့ၢ်ဝဲဒၣ်ဒီးအလံာ်မုၣ်ဒုဃဲနီၤ. ကဲ တၢ်လံၤမုၣ်ဧၢ ဒီးနမ့ၢ်လဲၤဒုနီၤ ခဲမုၢ်ဆ့ၣ်ဒု နတလိၣ်လၢနလဲၤပှ့ၤတၢ်အီၣ်တၢ်အီလၢခူပူၤလၢဝ့ၢ်ပူၤဒုတလိၣ်ဘၣ်. နလဲၤကၠီၤဘၣ်ဃးလၢတၢ်အီၣ်တၢ်အီလၢဖုဘ့ပာ်နၤသ့ၣ်တဖၣ်ဒုကဲလီၤနီၤ. အိၣ်တကၠိဖိဒီးန့ၣ် ကစီၤပၤဒုဟဲဒီးပျဲၢ်ဖိဒီးဘီၣ်ဖိဒုတုၤလံနီၤ. တုၤလၢဝဲဟဲတုၤဒီးပျဲၢ်ဖိဒီးဘီၣ်ဖိတဘျီညါန့ၣ်နီၤ အဝဲဟဲတဲဝဲဘၣ်ဃးလၢ နတဲဒ်သိးဖိၣ်ဃဲမုၣ်နီၢ်တဖ့ၣ်သၣ်န့ၣ်နီၤ နၤရၤဒုကလဲၣ်နီၤ ယမၢလၢယပျဲၢ်ဟဲကိးနၤဒုအိၣ်ညီခံဝီဖိသၢဝီဖိညါဒီး နတလဲၤနၤဒုနတပာ်ကဲယၤဘၣ်လဲၣ် ဒီးတမ့ၢ်ဘၣ် တဲဝဲကစၢ်စီၤပၤဒီး ဆိကမိၣ်သးဒီးယကလဲၤခါလဲၣ် ဒီးယဆွံနုာ်ပာ်ဒီးဘၣ်ဃးလၢနီၤ ယတၢ်အီၣ်တၢ်အီ ယတၢ်ဒိးတၢ်လၣ်ဒီးဝံၤလၢာ်လံ ဒီးဆိကမိၣ်သးဒီးယကလဲၤခါက့ၤလီၤ. ကဲ ဒီးနမ့ၢ်လဲၤဒုဂ့ၤလီၤတဲဝဲ ဒီးခါကန့ၣ်ဒုနီၤ သးကက့ၤအိၣ်ခိးနၤလၢ ဘၣ်ဃးလၢသးခူလၢသးဝ့ၢ်လီၤ. တဘၣ်တၢ်နီတမံၤဘၣ်တဲဝဲ နမ့ၢ်က့ၤအိၣ်ခိးယၤလၢနခူနဝ့ၢ်သ့ၣ်ဒုန့ၣ်လီၤ ဒီးတၢ်ကီတၢ်ခဲဒုတအိၣ်ဘၣ်နီၤ. လၢနတဲမုၢ်ဆ့ၣ်ထီၣ်ဒီးတဂီၤန့ၣ်ဒု ဖိၣ်ဃဲမုၣ်နီၢ်တဖ့ၣ်သၣ်န့ၣ်နီၤ ဝဲဝံထီၣ်ဝဲဒၣ်ဒီးတၢ်ဒိးတၢ်လၣ်မ့ၢ်ဂ့ၤနီၤ, တၢ်သူတၢ်သၣ်မ့ၢ်ဂ့ၤဒီး ဝဲတဲဝဲဒၣ်ဖုန့ၣ် ဖုဧၢ, ဘၣ်ဒီးဒုးခါက့ၤန့ၣ်ဒုး ယကဘၣ်လဲၤလီၤ တဲဝဲ. တၢ်လံၤမုၣ်နီၤ တဘၣ်တၢ်နီတမံၤဘၣ်, လဲၤတခီနီၤ. ဝဲဟးထီၣ်ဝဲဒၣ်န့ၣ်ဒီး အဝဲလဲၤဝဲဒၣ်န့ၣ်လီၤနီၤ. အဝဲလဲၤလဲၤလဲၤနီၤ ပမ့ၢ်တဲလၢအဖုတကပၤန့ၣ်နီၤ, အဝဲလဲၤတုၤလၢဘၣ်ဃးလၢနတဲကစၢ်စီၤပၤအိၣ်န့ၣ်, တုၤလၢဝဲလဲၤတုၤဝဲဒၣ်လၢကစၢ်စီၤပၤအိၣ်တဘျီညါန့ၣ်ဒီး ကစၢ်စီၤပၤတဲအီၤ, အံၤ ခွါမုၣ် တဲဝဲ ခါက့ၤန့ၣ်ဒုး နဟဲဒုးတုၤလံ တဲဝဲ, နဟဲတုၤလံဒီးနီၤ နတ့အီၣ်ဂုာ်ဘၣ်ဃးလၢနီၤ ဒ်သိးလၢယတၢ်အီၣ်တၢ်အီလၢယအီၣ်ဝံၣ်နီၤ, ယအီၣ်ဝံၣ်လၢနီၤ ပှၤယသးပ့ၤနီၣ်တန့ၢ်ဘၣ်န့ၣ်နီၤ, ယအီၣ်မ့ၢ်ဝံၣ်တပှၢ်တၢၢ်န့ၣ် ယမ့ၢ်ဘၣ်အဲၣ်ဒီးနၤဒီး ယကအဲၣ်က့ၤဒီးနၤဒၣ်ဝဲ တဲဝဲ တၢ်ကီတၢ်ခဲဒုးတအိၣ်ဘၣ်. တထံၣ်ညါန့ၣ် ကစီၤပၤန့ၣ် ဝဲတဲဒၣ်ပျဲၢ်ဖိဘီဖိန့ၣ်, ကဲ ပျဲၢ်ဖိဘီဖိ, ကယဲၢ်မ့ၢ်လၢနီၤ တၢ်အီၣ်တၢ်အီအိၣ်ဖဲလဲၣ်အိၣ်ဖဲလဲၣ်န့ၣ် ဟဲပာ်လီၤဖိန့ၣ်လၢဘၣ်ဃးလၢ ဒ်သိးလၢနီၤ ယဒ့မုၣ်ဖိဖိၣ်ဃဲမုၣ်လၢဒုးခဲလၢာ် တဲဝဲ, ဟဲပာ်လီၤဖိန့ၣ်လၢ တၢ်မဲာ်ညါန့ၣ် ကွၢ်လၢကစၢ်ကဖီဝဲကအီၣ်ဝဲ, ကစီၤပၤပျဲၢ်ဖိဘီဖိန့ၣ် ဟဲပာ်လီၤဖိန့ၣ်အီၤဒုး တၢ်အီၣ်တၢ်အီဒုးဝံၤလၢာ်လံ. ဟဲပာ်လီၤဖိဝဲဒၣ်ဝံၤတဘျီညါန့ၣ်နီၤ နီၢ်တဖံသၣ်ဒုးကွၢ်ဃီၤဝဲအါ, တၢ်အီၣ်သ့ၣ်တဖၣ်ဒုး တၢ်အီၣ်လၢခူလၢဝ့ၢ်လဲၤလဲၤဒုး ယဖီတဘၣ်ဘၣ် ဒီးယကမၤလၢဘၣ်ဃးလၢ ယကစၢ်တၢ်အီၣ်လီၤ တဲဝဲ ကစၢ်စီၤပၤဧၢ, ကွၢ်လၢနမၤဘၣ်န့ၣ် တဲဝဲ တၢ်ကီတၢ်ခဲဒုးတအိၣ်ဘၣ်နီၤ. ပှၤနီၤ တထံၣ်ညါန့ၣ် အဝဲထုးထီၣ်ဝဲဒၣ်တၢ်အီၣ်တၢ်အီလၢအကုဖိတဖျၢၣ်န့ၣ်အပူၤန့ၣ်နီၤ, ထုးထီၣ်ဝဲဒၣ်ဘၣ်ဃးလၢနတဲ တၢ်ဆံၣ်မ့ၢ်ဂ့ၤနီၤ, တဖ့ၣ်သၣ်မ့ၢ်ဂ့ၤ, တၢ်ဒိးတၢ်လၣ်မ့ၢ်ဂ့ၤ, မူဂ့ၤအ့သၣ်မ့ၢ်ဂ့ၤနီၤ, ထုးထီၣ်ပာ်လီၤဝဲဒၣ်ဖဲန့ၣ် တခါတကဲးတခါတကဲးယ့ၣ်နီၤ. ပာ်လီၤဝဲဒၣ်ဝံၤတဘျီညါန့ၣ်နီၤ, တထံၣ်ညါန့ၣ်ဒုးနီၤ, အဝဲမၤလီၤဝဲဒၣ်မိၢ်ဂ့ၤသၣ်ဒီးတဆၢနီၤ, ဝဲမၤလီၤဝဲဒၣ်ဒီးတၢ်ဆံၣ်န့ၣ် ဝဲကဲၤလီၤဝဲဒၣ်ဒ်သိးလၢနတဲတၢ်သူတၢ်သၣ်န့ၣ်နီၤ, ပှၤနီၤ ဝဲဆှုလီၤဝဲဒၣ်ဖဲန့ၣ်နီၤ, ဆှုတဝံၤဒီးကစီၤပၤကွၢ်ဒီးအ့ၣ်ဟ့ဒီး, ပှၤတၢ်ဒုးနီၤ အ့ၣ်ဟ့ တအီၣ်ဘၣ်ဒီးထးခိၣ်ထံထီၣ်မးတဘၢဘၢဒီး အ့ၣ်တၢ်ဒုးတၢ်ဝံၣ်တၢ်ဆၢအဒုးနီၤ, ကစီၤပၤဒုးကွၢ်ဒီးနီၤ ထးခိၣ်ထံပျၢ်နီၤ, အဝဲဆှုဆှုနီၤ မၤလီၤဝဲဒၣ်တၢ်နမူနီၤ ဘၣ်ဃးလၢနတဲ မိၢ်ဂ့ၤအ့သၣ်ဒီးနီၤ လၢလၢပှဲၤပှဲၤယ့ၣ်လီၤနီၤ. တုၤလၢမၤလီၤဝဲဒၣ်ဝံၤတဘျီညါန့ၣ်နီၤ, ပှၤတထံၣ်ညါန့ၣ်နီၤ ဖိၣ်ဃဲမုၣ်နီၤ, အဝဲအီၣ်ဝဲဒၣ်တမီၤန့ၣ်နီၤ, ပှၤဝဲက့ၤမဲာ်ဝဲက့ၤနါနီၤ, ကစီၤပၤဒုးနီၤ ကွၢ်တၢ်ဒီးအ့ၣ်ဟ့ဒီးကလဲၣ်နီၤ, တၢ်အီၣ်တခါဒီးပှၤအီၣ်ဘၣ်ဒီးဝဲဒုးက့ၤမဲာ်က့ၤနါနီၤ တဘၢဘၢဒုးကလဲၣ်ခီလဲၣ်နၤနီၤ, ကစီၤပၤဒုးဝဲတယာ်တဘၣ်ယံၤဘၣ်နီၤ, ကဲပျဲၢ်ဖိဘီဖိဒဲးဝဲ အဝဲတဲဒၣ်လၢတဲဖိၣ်ဃဲမုၣ်န့ၣ်နီၤ, အအံၤ တဲဝဲခွါမုၣ် ဒီးနဟ့ၣ်အီၣ်ပျးဝဲယၤတမီၤနီၤ တဲဝဲ, ဒီးနမ့ၢ်အဲၣ်ဒိးအီၣ်ဒီးနအီၣ်ယၤတမီၤဖိအခံမီၤဖိ တဲဝဲ နအီၣ်န့ၢ်ဒၣ်တၢ်လီၤ, တၢ်ကီတၢ်ခဲဒုးတအိၣ်ဘၣ် တဲဝဲ. ပှၤနီၤ တထံၣ်ညါဒီးကစီၤပၤန့ၣ် အီၣ်ထီၣ်ဝဲဒၣ်တမီၤနီၤ ပှၤနီၤ မဲာ်က့ၤနါက့ၤဆံးပထါနီၤ, ဝ့ၢ်ဒီးတဲဝဲတၢ်တခါဒီးလဲၤမၤဆံးဆံးဟဲဟဲဆၢဆၢဟီဟီကလဲၣ်နီၤ, တီအီၣ်ကဒီးတအီၣ်ဘၣ်နီတဘျီနီၤ ကဲပျဲၢ်ဖိဘီဖိတဲဝဲ, နမၤဝဲလၢထံနီတခွးဖိတဲဝဲ ကအီၣ်ပျးဝဲလၢထံတခွးတဲဝဲ မၤဘၣ်ပ့ၢ်လၢလဲၣ်နီၤ, တုၤလၢဝဲအီၣ်လီၤဝဲဒၣ်ထံတဘျီညါနီၤ ပှၤတၢ်လဲၤညီချံချံဆၢဆၢနီၤ ပှၤနီၤ ဒ်သိးလၢနတဲကစီၤပၤနမ့ၢ်အ့ၣ်ဒီးတဲဝဲ, ကလဲၣ်နီၤ တၢ်အီၣ်တခါဒီးနအီၣ်နီၣ်ဝံၤဒီး နအီၣ်လီၤဒီးထံဒ်လဲၤညီ ဆံးဆံးဆၢဆၢတဲဝဲ ပှၤလဲၤညီဆၢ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 အ့ၣ်ဟ့ၣ် တၢ်ဒုးစဲးပြဲးထံဝဲတဲဝဲ, အပှၤအံၤနီၤ ကစီၤပၤဒုးနီၤ ဆိကမိၣ်ဒၣ်ဒုးလဲၤညီတကထြၢလံနီၤ တထံၣ်ညါန့ၣ်, အ့ၣ်ဟ့ၣ်နီၤ ပှၤတထံၣ်ညါန့ၣ် ဝဲတဲဒၣ်ခွါမုၣ်ဖိၣ်ဃဲမုၣ်န့ၣ် အ့ၣ် မၤပျးဝဲနီတမီၤနီၤတဲဝဲ, ဝဲတဒၣ်လီၤဖဲန့ၣ်တမီၤန့ၣ် ဝဲအီၣ်ဝဲဒၣ်ဝံၤန့ၣ် ဝဲက့ၤအီထံဒီးအပှၤတၢ်ကါန့ၣ်ဧါ, အ့ၣ်ဟ့ၣ်နီၤ တၢ်အီၣ်ကဒီးတအီၣ်ဘၣ်နီတဘျီဘၣ်တဲဝဲ, ဖးဝံၤညါတဲဝဲ ပှၤအံၤနီၤ မ့ၢ်ဘၣ်ဃးလၢတၢ်အီၣ်တခါဒုး သ့ၣ်ညါလီၤသးလၢနီၢ်ဆံးခါတုၤလၢဒိၣ်ထီၣ်ခါက့ၤန့ၣ်ဒုး တအီၣ်ဘၣ်နီတဘျီဘၣ် ဒီးအီၣ်ဒုးဖးဝံၤညါနီၤ, ပှၤနီၤ တထံၣ်ညါန့ၣ် ကစီၤပၤန့ၣ်ဒုး တဆၢတဲာ်တၢ်ကလုၢ်ဒံးဘၣ်နီၤ, တဆၢတဲာ်တၢ်ကလုၢ်ဒံးဘၣ်န့ၣ်နီၤ အဝဲတအဲၣ်လၢနတဲဒ်သိး ဖိၣ်ဃဲမုၣ်နီၢ်တဖ့ၣ်သၣ်န့ၣ်ဒုးဝဲက့ၤဒံးဘၣ် လၢမုၢ်ဆ့ၣ်ထီၣ်ဒီးတဂီၤန့ၣ် ဝဲတဲဝဲဒၣ်ပျဲၢ်ဖိဘီဖိန့ၣ် ကဲပျဲၢ်ဖိဘီဖိတဲဝဲ, နလဲၤကိးဖှိၣ်ဘၣ်ဃးလၢပှၤဒူဖိပှၤတဝီဖိလၢအပိာ်မုၣ်ပိာ်မၢၤသ့ၣ်တဖၣ်အံၤတထံၣ်ဧဲတဲဝဲ, မ့ၢ်ဟဲဖှိၣ်ညါကိးဒံနီၢ်ဂၤဒဲးဒီး ခါက့ၤန့ၣ်ဒုးကစီၤပၤဒုးကိးသုလီၤ, သုကဘၣ်ဟဲဒုးခဲလၢာ်လီၤ. ကစီၤပၤပျဲၢ်ဖိဘီဖိတၢ်ကလုၢ်လီၤဧဲနီၤ, တထံၣ်ညါန့ၣ် ကစီၤပၤပျဲၢ်ဖိဘီၣ်ဖိဒုးဝဲလဲၤလံ အဝဲလဲၤလဲၤနီၤ ဝဲလဲၤတုၤလၢဘၣ်ဃးလၢနတဲ ဒူပူၤတဝီပူၤန့ၣ်, တုၤလၢဝဲလဲၤတုၤလၢဒူပူၤတဝီပူၤတဘျီညါန့ၣ် ဒီးဝဲလဲၤတဲဘၣ်ဒၣ်ဒူဖိတဝီဖိန့ၣ်, ကဲဒူဖိတဝီဖိ, ကယဲၢ်မ့ၢ်လၢပှၤပိာ်မုၣ်သ့ၣ်တဖၣ်ဒုးနီၤ, ခါက့ၤန့ၣ်ဒီးကစီၤပၤဒုးကိးထီၣ်သုဒီးလံတဲဝဲ, မ့ၢ်ကတဲသုမတၤဒုးတၢ်ဂ့ၢ်တၢ်ကျိၤလဲၣ်နီၤ ပတသ့ၣ်ညါဘၣ်, ဒီးမၢသုဟဲဒုးကိးဒံနီၢ်ဂၤဒဲးလီၤ. တလိၣ်ဘၣ်နီၤ ပမ့ၢ်ဘၣ်လဲၤဒီးပကလဲၤဒၣ်ဝဲ တုၤလၢဟဲတုၤတဘျီညါနီၤ ကစီၤပၤဒုးထိသီထီၣ်ကလုၢ်လံ. ကဲနီၤ ခါက့ၤန့ၣ်နီၤ ယမၢလီၤသုဘၣ်ဃးလၢသုဖီသုတ့အီၤဒုးတဲဝဲ, ယအီၣ်တဝံၣ်နီတဂၤဘၣ်နီၤ မ့ၢ်ဘၣ်ဃးလၢယခွါမုၣ်ဖိဃဲမုၣ်နီၢ်တဖ့သးဒီးနီၤ, ပှၤတဂၤဒုးနီၤ မ့ၢ်ဘၣ်ဃးလၢဖီအီၣ်တ့အီၣ်ဒုး အစုလီၢ်န့ၣ် နတဘၣ်လိၣ်တဲလၢၤဘၣ်တဲဝဲ, အ့ၣ်ကမ့ၢ်မုၢ်ကီၢ်မးန့ၣ် အဝဲဒုးအီၣ်ပယၤတမီၢ်န့ၣ်တဲဝဲ, ယအီၣ်ပသံးဒ်န့ၣ် ဒီးယအီၣ်လီၤဒီးထံနၢ်ပှၤအံၤ ဝဲန့ၣ်ဒီးဝံၣ်ပသံးမး ပှၤဝဲဒုး တလီၤဆီဒီးနတဲပှၤထီၣ်န့ၢ်ဘၣ်ဘၣ်တဲဝဲ, အ့ၣ်ဟ့ဒီးနတဲတမီၢ်န့ၣ်န့ၣ်ညါ အပှၤအံၤ နတဘၣ်လိၣ်တဲလၢၤဘၣ်, ဒီးခါက့ၤန့ၣ်ဒုး ယဆိကမိၣ်သးလၢနီၤ ယကမၢလၢဝဲမၤအီၣ်ဂုာ်သုဘၣ်ဃးလၢနီၤ တၢ်အီၣ်တၢ်အီလၢအကစၢ်မၤအီၣ်ညီနုၢ်ဝဲဒၣ်န့ၣ်, ဒ်သိးလၢနီၤ ဖိဃဲမုၣ်နီၢ်တဖ့သးန့ၣ်ဒုး တထံၣ်ညါန့ၣ်ဒုးနီၤ ပှၤဝဲမၤလီၤဝဲဒၣ်နတဲ တၢ်ဆံၣ်တၢ်အူဒုးပှဲၤညီနတဲအလီခီဖးဒိၣ်တဘ့ၣ်ယ့ၣ်, ပှဲၤဝဲဒၣ်လၢအလီခီဖးဒိၣ်တဘ့ၣ်န့ၣ် ဝံၤတဘျီညါန့ၣ် အဝဲဃါကျဲကျီဝဲဒၣ်နီၤ ပှၤဒီးမိၢ်ဂ့ၤဒ်အံၤသးဒၢးတဒီးအုဒီးနီၤ, မၤဝဲဒၣ်လၢဆံးဆံးဆၢဆၢဟဲဟဲန့ၣ်ဒီး မၤဝဲဒၣ်ဝံၤတဘျီညါန့ၣ်နီၤ တထံၣ်ညါန့ၣ်ဒုး နီၤ ဝဲမၢဒၣ်လၢနတဲဒ်သိး ပှၤဒူဖိပှၤတဝီဖိလၢပိာ်မုၣ်ပိာ်မၢၤသ့ၣ်တဖၣ်န့ၣ် အီၣ်ပၠးဒၣ်ဒီးနီၤ တၢ်အီၣ်ပၠးဝဲဒၣ်န့ၣ်နီၤ အီၣ်ပၠးဝဲဒၣ်ဂၤမီၢ်ဂၤမီၢ်အ့ၣ်ဟ့ဒီးနီၤ, ဝဲအီၣ်လီၤဝဲဒၣ်ဒီးထံန့ၣ် ပှ့ၤဒီးတဲဝဲဒီးကစၢ်စီၤပၤဒီးဆၢရၤလ့နၤတဲဝဲ, ပှၤအံၤနီၤ ဝဲဒုးနတဘၣ်လိၣ်တဲလၢၤဘၣ် တုၤလၢနအီၣ်ထံဆၢန့ၣ်နီၤ ဝဲဒုးကနၤလီၤဝဲဒုးပှၤတဂၤဒုး, ပှၤတထံၣ်ညါန့ၣ်နီၤ မ့ၢ်ဘၣ်ဃးလၢပှၤဒူဖိပှၤတဝီဖိလၢ အပိာ်မုၣ်ပိာ်မၢၤသ့ၣ်တဖၣ်န့ၣ်ဒုးနီၤ အဝဲတနၢၤဒၣ်လၢနတဲဖိဃဲမုၣ်နီၢ်တဖ့သးဘၣ်နီၤ ပှၤတထံၣ်ညါန့ၣ် ကစီၤပၤဒုးနီၤ အၢၣ်လီၤသးဆၢတဲာ်လီၤသးလံနီၤ လၢကအဲၣ်က့ၤဒီး ဖိဃဲမုၣ်နီၢ်တဖ့သးန့ၣ်နီၤ အဝဲကွဲးဝဲဒၣ်လံာ်ကွဲးဝဲဒၣ်လဲၢ်နီၤ ဝဲဆၢဝဲဒၣ်လံာ်ဆၢဝဲဒၣ်လဲၢ်န့ၣ်နီၤ ဝဲဆၢတုၤဝဲဒၣ်လၢ နတဲ ဖါတံၢ်လၢနီၤ လဲၤမၤလိဝဲဘၣ်ဃးလၢတၢ်ကူၣ်ဘၣ်ကူၣ်သ့တၢ်နၤအိၣ်ယ့ၣ်, ဆၢဝဲဒၣ်တုၤတဘျီညါဒီးဖါတံၢ်တကွၢ်လီၤနီၤ ခါက့ၤန့ၣ်ဒုးသးဖိဒိၣ်ခွါလၢ ဟဲမၤလိ ဘၣ်ဃးလၢတၢ်ကူၣ်ဘၣ်ကူၣ်သ့လၢသးအိၣ်ဒီးတခါဒီးကဆီဟံၣ်ကဆီဃီကအဲၣ်ဖိကအဲၣ်မါလီၤမၢ်နီၤ, တုၤလၢအလံၤဒၢဟဲတုၤဝဲဒုးနီၤ ခါက့ၤန့ၣ်ဒုးသးကဘၣ်လဲၤယ့ၣ်နီၤ ပှၤနီၤ အဝဲဟးမၢလီၤဒၣ်အပျဲၢ်ဖိဘီၣ်ဖိန့ၣ်နီၤ, ဟးဖံးဝဲဒၣ်ပှၤဒူဖိပှၤတဝီဖိလၢ ဒူဖိတဝီဖိနီၤ, ဟးတဲကျၢၤဘၣ်ဝဲနီၤ ခါက့ၤန့ၣ်ဒုးကစီၤပၤဒုးကအဲၣ်မါလီၤနီၤ, ဝဲပြၢဒုးဝံၤလံနီၤ ဘၣ်ဃးလၢတၢ်ဆံၣ်တၢ်အူနီၤ ကစီၤပၤတၢ်ဒုးအီၣ်ဝဲဒၣ်ဒုးဝံၣ်တပှၢ်လီၤနီၤ လၢနတဲဖိဃဲမုၣ်နီၤ ခိၣ်ဃိန့ၣ်နီၤ အဝဲဟဲတ့အီၣ်ဝဲဒၣ်တၢ်အီၣ်န့ၣ် ဒီးဝဲအဲၣ်ဘၣ်ဒီးနတဲ ဖိဃဲမုၣ်တၢ်န့ၣ်လံနီၤ, လၢနတဲတၢ်ဆၢကတီၢ်ဘၣ်တဘျီညါန့ၣ်ဒုး ပှၤတ့ဃုာ်ဒၣ်လၢနတဲကစီၤပၤဖိခွါဒီး ဖိဃဲမုၣ်နီၢ်တဖ့သးန့ၣ်နီၤ ပှၤတထံၣ်ညါန့ၣ် ပှၤဒူဖိပှၤတဝီဖိအိၣ်ဖဲလဲၣ်အိၣ်ဖဲလဲၣ်န့ၣ် ဟဲသူၣ်ဖှံသးညီဃုာ်ဒၣ်လၢကစီၤပၤခူဝ့ၢ်န့ၣ် အဖါတံၢ်လၢလဲၤမၤလိတၢ်ကူၣ်ဘၣ်ကူၣ်သ့လၢအအိၣ်ဒၣ်ဟီဒုးနီၤ ဆ့ၣ်နီၤပၢဝဲဒၣ်တၢ်ဖဲန့ၣ်နီၤ ဆ့ၣ်နီၤအီၣ်မဲာ်အီထံတဲတက့ၢ်တဲတကီးနီၤ, တထံၣ်ညါန့ၣ် အီၣ်မိၢ်အီၣ်ပှဲၤဒုးဝံၤလၢာ်လံ အီၣ်မိၢ်အီၣ်ပှဲၤဝံၤလၢာ်တဘျီညါန့ၣ်နီၤ ကစီၤပၤန့ၣ်အီၤန့ၣ် ဝဲအိၣ်က့ၤဝဲဒၣ်ဒီးအမါဖိဃဲမုၣ်နီၢ်တဖ့သးဖဲန့ၣ်နီၤ, အိၣ်ဝဲဒၣ်ဖဲန့ၣ်နီၤ ပှၤယံာ်ထီၣ်ယံာ်ထီၣ်ညီလၢ နတဲတနွံဖိဖိလံယ့ၣ်နီၤ ယံာ်ထီၣ်ဝဲဒၣ်လၢတနွံဖိဖိတဘျီညါန့ၣ်နီၤ ပှၤဖိဃဲမုၣ်န့ၣ်ဒုးဝဲနီၣ်ဘၣ်ဝဲဒၣ်ဖုယ့ၣ်, တုၤလၢဝဲနီၣ်ဘၣ်ဝဲဒၣ်ဖုတဘျီညါန့ၣ် ဝဲတဲပျးဒၣ်လၢအဝၤန့ၣ်, တမ့ၢ်ဘၣ် တဲဝဲပှၤဖုပှၢ်, ခါကန့ၣ်ဒီးတဲဝဲသးအဲၣ်ဒိးထံၣ်က့ၤလၢသးဖုလဲၣ်တဲဝဲ, ဒီးတဲဝဲ, တမ့ၢ်ဘၣ် ပှၤမုၣ်ပှၢ်ဒီးနအိၣ်ဒီးနဖုဒီးနတမၢလၢနဖုဟဲအိၣ်ဖဲအံၤဘၣ်လဲၣ်ဒၣ်, ဒီးတဲဝဲနဖုအိၣ်ဖဲလဲၣ်တဲဝဲခါန့ၣ်ဒီး ဒီးယဖုဒီးအိၣ်မၢလၢဒဲန့ၣ်တဲဝဲ, ဒီးနက့ၤမ့ၢ်တမၢဒီးယကမၢလၢယပျဲလၢကွၢ်ပနၢ်ဒုး လဲၤကိးန့ၢ်က့ၤနၤတဲဝဲ, ဒီးကွၢ်လၢနၤလီၤ နမ့ၢ်မၢလီၤဒီးမၢလီၤယၤနီၤ တၢ်ကီတၢ်ခဲဒုးတအိၣ်ဘၣ်, ဝဲကိးဒၣ်ပျဲလၢကွၢ်ပနၢ်တၢ်န့ၣ်နီၤ, ကဲ တဲဝဲခါကန့ၣ်ဒုးလဲၤကိးန့ၢ်ယၤဘျၢ ဘၣ်ဃးလၢ ဖိၣ်ဃဲမုၣ်တဂၤန့ၣ် အဖုတထံၣ်နီၤ, အဝဲဟူးထီၣ်ဒီးဝဲလဲၤဝဲဒၣ်န့ၣ်, အဝဲလဲၤလဲၤဒီးဝဲလဲၤတုၤလၢနတဲ ဖိၣ်ဃဲမုၣ်တဂၤန့ၣ် အဖုအိၣ်န့ၣ် တုၤလၢဝဲလဲၤတုၤဝဲဒၣ်လၢဖိၣ်ဃဲမုၣ်တဂၤန့ၣ် အဖုအိၣ်တဘျီညါန့ၣ်နီၤ ဝဲလဲၤတဲဒၣ်န့ၣ်နီၤ ခါကန့ၣ်တဲဝဲဖုဧၢနီၤ, မ့ၢ်ဘၣ်ဃးလၢနလံၤမုၣ်တဂၤန့ၣ်နီၤ ခါကန့ၣ်နီၤ အဲၣ်ဘၣ်ဒီးစီၤပၤဖိမုၣ်လံ, ဒီးခါကန့ၣ်နီၤ လၢနလံၤကစၢ်စီၤပၤဒုးမၢပှၤဟဲကိးနၤ ဒီးနကဘၣ်လဲၤညီနပှၢ်ထၢၣ်လီၤတဲဝဲ. ပှၤတထံၣ်ညါန့ၣ် ဖုသးပှၢ်န့ၣ်နီၤ မၤတဘၣ်ဘၣ် ဒီးအလံၤမုၣ်တအိၣ်ဒီးတဂၤဒီးယဲလီၤ. ဝဲတမၤဃၢခိၣ်လၢၤဘၣ်, ဒီးဝဲတမၤဃၢခံလၢၤဘၣ်ဒီး အဝဲဟူးထီၣ်ဒီးဝဲဟဲပျဲဒၣ်လၢ ဒဲကစီၤပၤလၢ ဒဲကွၢ်ပနၢ်တၢ်ခံန့ၣ်နီၤ ကစီၤပၤအပျဲၢ်တဂၤန့ၣ် အဝဲဟဲဟဲဒီး အဝဲဟဲတုၤလၢနတဲလၢအလံၤမုၣ်န့ၣ် တုၤလၢဝဲထံၣ်ထီၣ်ဝဲဒၣ် အလံၤမုၣ်တဘျီညါန့ၣ်နီၤ အဝဲသူၣ်ခုဝဲသးခုဒီးတဲဝဲလံၤမုၣ်ဒီး နဒၣ်တဂၤန့ၣ် နဟဲအိၣ်တုၤလၢလံတခီမ့ၢ်လၢနဟဲနစံၣ်လီၤန့ၣ်ဒီး နတက့ၤလၢဖုအိၣ်နီတထံၣ်လၢၤတဲဝဲ. တဲဝဲဖု က့ၤဟးတသ့ဒံးဘၣ် တၢ်မ့ၢ်တၢ်ခါကန့ၣ်ဒီးနီၤ ဒ်သိးလၢ ယဲဒၣ်တဂၤဟီန့ၣ်ဒုး တဲဝဲ ယတၢ်ရဲၣ်ယတၢ်ကျဲၤန့ၣ်ဒုးဝံၤဖဲမဟါတဟါန့ၣ်လီၤ. ဒီးခါကန့ၣ်ဒုးဖုနီၤ နတလိၣ်လၢနက့ၤအိၣ်ဘၣ်ဃးလၢ နဒဲဖိကၠီပူၤလၢၤဘၣ်, နအိၣ်က့ၤတယၤဖဲအံၤလီၤနီၤ. မ့ၢ်ဘၣ်ဃးလၢခူဝဲၢ်ဒုးဖးဒိၣ်ဖးထီညါ ဒီးနအိၣ်လၢခူပူၤလၢဝ့ၢ်ပူၤမ့ၢ်တမုာ်ဒီး ပကမၢလၢပှၤတ့အီၤန့ၣ် နလီၢ်နကျဲလၢ တၢ်ဃၢၤနီတစဲးဖိတဲဝဲ. ပှၤဖုသးပှၢ်န့ၣ် ကနၣ်ကနၣ်ဒီးအဝဲမ့ၢ်လီၤယဲ တၢ်ဒုးယအိၣ်ဖးဒီးယလံၤမုၣ်တကဲဘၣ် တဲဝဲတၢ်လံၤမုၣ်ဧၢ, ဖုအိၣ်ဖးဒီးနၤဒုးဖုအိၣ်ဖးတကဲဘၣ်, အၢ ဂ့ၤလံ တဲဝဲဖုတဘၣ်တၢ်နီတမံၤဘၣ်. ကစီၤပၤန့ၣ် တဲဝဲဒၣ်အပျဲၢ်ဖိဘီၣ်ဖိန့ၣ် ကဲ ပျဲၢ်ဖိဘီၣ်ဖိ, တ့ထီၣ်န့ၢ်လီၤဆီလၢဖုသးပှၢ်တဂၤန့ၣ်နီၤ အဒၢးဖိနီတဖျၢၣ်ဖိနီၤ, မ့ၢ်ဘၣ်ဃးလၢမ့ၢ်ဖိထံဖိန့ၣ်နီၤ သုကဘၣ်လဲၤဆှၢန့ၢ်အီၤ, သုကဘၣ်လဲၤကၠီၤန့ၢ်အီၤဒုးကိးမုၢ်ဂီၤဒဲးလီၤတဲဝဲ. အၢ တလိၣ်ဘၣ်နီၤ မ့ၢ်ဘၣ်ဃးလၢတၢ်သ့ၣ်တဖၣ်န့ၣ်ဒုး ကစီၤပၤတၢ်ကလုၢ်မ့ၢ်လီၤန့ၣ်ဒီး ပကအံးဆွဲပကွၢ်ဆွဲခဲလၢာ်လီၤ. တုၤလၢဝဲတဲပၠးဒၣ်အပျဲၢ်ဖိဘီၣ်ဖိဝံၤတဘျီညါန့ၣ်နီၤ အပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒီး တ့ထီၣ်န့ၢ်ဝဲဒၣ်လၢ ဒဲဒဲဖိဒၢးဖိဖဲန့ၣ်တဖျၢၣ်ယဲ တ့ဝဲဒၣ်ဖဲန့ၣ်ဝံၤတဘျီညါန့ၣ် ဖုသးပှၢ်နီတဖျၢၣ်သးဖုန့ၣ် ဝဲအိၣ်ဒၣ်ဖဲန့ၣ်တဂၤ, မ့မ့ၢ်လၢအလံၤမုၣ်ဟီန့ၣ်နီၤ ဝဲအိၣ်ဝဲဒၣ်ဒီးတဲကစီၤပၤဖိခွါဖဲန့ၣ်နီၤ, တထံၣ်ညါန့ၣ်ဒုးဖုသးပှၢ်န့ၣ်နီၤ တဘၣ်လိကိၢ်တဘၣ်လိဂီၤယဲဘၣ်, မ့မ့ၢ်ဒ်သိးလၢတဲဖိၣ်ဃဲမုၣ်နီတဖျၢၣ်သးန့ၣ်နီၤ တဘၣ်လိကိၢ်တဘၣ်လိဂီၤလၢၤယဲဘၣ် အဲၣ်ဘၣ်ဒီးစီၤပၤတဘျီညါန့ၣ်နီၤ အိၣ်မုာ်အိၣ်ခုၣ်ဝဲဒၣ်ဒီးအိၣ်ဃူအိၣ်ဖိးဒီးအိၣ်ထီၣ်က့ၤဝဲဒၣ်ဒီးအဒံဒီးအဖိန့ၣ်ဒုး တဘၣ်လိကိၢ်တဘၣ်လိဂီၤဘၣ်ဒီး လဲၤထီၣ်လဲၤထီဝဲဒၣ်ဒီးနီၤ, မ့ၢ်ဘၣ်ဃးလၢဖိၣ်ဃဲမုၣ်နီတဖျၢၣ်သးဒီးနီၤ တၢ်တဲဖိတဖျၢၣ်အံၤ ဒီးအဂ့ၢ်အကျိၤဒုးကတၢၢ်ဝဲဒၣ်ဖဲအံၤလီၤနီၤ. တမူတကိးနီၤ မုၢ်ဂၢ်ဖါတံၢ် ဖံဖံဖုဖုကိးဒံးနီၢ်ဂၤဒဲး ကနၣ်မ့ၢ်ဘၣ်နီၤ ဟ့ၣ်ဂံၢ်ဟ့ၣ်ဘါစၢၤတဂၤတလဲၣ်တဂၤတစဲးယဲနီၤ, ဃ့ဝံသးစူၤဘၣ်သုကိးဒံးနီၢ်ဂၤဒဲးလီၤ. တၢ်တဲဖိတဖျၢၣ်န့ၣ်နီၤ တမ့ၢ်လၢနတဲအထီယိာ်ကိးယဲဘၣ်, မ့ၢ်တၢ်တဲလၢအဖုတဖျၢၣ်လီၤနီၤ. ဖံဖံဖုဖုလၢဟဲဒိကနၣ်စၢၤယတၢ်လၢပျၢၤမ့ၢ်ဂ့ၤနီၤ, ဟဲဟ့ၣ်ဂံၢ်ဟ့ၣ်ဘါယၤမ့ၢ်ဂ့ၤနီၤ, မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါကိးဒံးနီၢ်ဂၤဒဲးန့ၣ်မ့ၢ်ဝဲဒၣ် ယတၢ်ဆၢဂ့ၤနီၤ, ယတၢ်ဆၢဝါဘၣ်သုလၢ သူၣ်လၢသးဒီဖျၢၣ်ညါန့ၣ်လီၤနီၤ. တၢ်ဘျုး.